တၢ်လၤကပီၤ မ်အဘၣ်ယွၤလၢတၢ်ထီကတၢၢ်တက့ၢ်. ပစံးဘျုးကစၢ်ယွၤဒိၣ်မး လၢတနံၤညါအံၤ ကစၢ်ယွၤကတဲာ်ကတီၤန့ၢ်ပဝဲဒၣ်သ့ၣ်တဖၣ် လၢမုၢ်နံၤမုၢ်သီ တၢ်ဆၢကတီၢ် ဒီးတၢ်မူအသါ, ဒီးပစံးဘျုးကစၢ်ယွၤလၢပဝဲဒၣ် ယွၤအပှၤဂီၢ်မုၢ်သ့ၣ်တဖၣ် မုၢ်တဂီၤအံၤ ပက့ၤထံၣ်လိာ်က့ၤကဒါက့ၤပသး ပှဲၤဒီးယွၤအတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤအဃိဒီး ပစံးဘျုးကစၢ်ယွၤလၢပသးဒီဖျၢၣ်ညါန့ၣ်လီၤ. မုၢ်တဂီၤအံၤ တၢ်အဆိကတၢၢ် လၢပကမၤ မ့ၢ်ဒၣ်ပကဆၢဂ့ၤဆၢဝါလိာ်သကိးပသးဒီးပကစၢ်ခရံာ်, ဒီးပကဟ့ၣ်သကိးတၢ်လၤကပီၤဆူပကစၢ်အအိၣ် လၢအမ့ၢ်ကစၢ်လၢအကြၢးဒီးတၢ်လၤကပီၤနီၢ်နီၢ်တဂၤန့ၣ်လီၤ. ခီဖျိလၢတၢ်ကတိၤ နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ လၢသးတဖျၢၣ်ဃီ ကိးဂၤဒဲးန့ၣ်တက့ၢ်. တၢ ခံ သၢ, နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ, တၢ်ဘျုးဒိၣ်မးန့ၣ်လီၤ. ပဆၢဂ့ၤဆၢဝါလိာ်သကိးပသး ဒီးပှဲၤမိၢ်ပၢ် ပဝဲကိးဂၤဒဲးလၢဘူၣ်သကိးဘါသကိးတၢ် လၢ ထံလီၢ်ကီၢ်ပူၤမ့ၢ်ဂ့ၤ, ထံဆၢကီၢ်ဆၢသ့ၣ်တဖၣ်မ့ၢ်ဂ့ၤ, လၢထံဂၤကီၢ်ဂၤသ့ၣ်တဖၣ်မ့ၢ်ဂ့ၤ, ဆၢဂ့ၤဆၢဝါလိာ်သကိးပသးလၢ ဂီၤလၢအဂ့ၤကိးဂၤဒဲး, နံၤလၢအဂ့ၤကိးဂၤဒဲး, ဟါလၢအဂ့ၤကိးဂၤဒဲးဒီး နၤလၢအဂ့ၤကိးဂၤဒဲးန့ၣ်လီၤ. တနံၤညါအံၤ ပတၢ်အိၣ်တၢ်ဆိးအလီၢ်အကျဲ မ့ၢ်တဒ်သိးလိာ်အသးဘၣ်ဆၣ်သနာ်က့ဒီး ပမ့ၢ်တၢ်ဒ်သိးသိးလၢခရံာ်ကစၢ်အပူၤ, အဃိဒီး ယွၤအတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤအလၢပှဲၤအထူးအတီၤသ့ၣ်တဖၣ် လၢပှၤကညီဟ့ၣ်တသ့, လၢပှၤကညီကူၣ်ထီၣ်တဘၣ်သ့ၣ်တဖၣ်န့ၣ် မ်ကလီၤဘၣ်လၢပှၤကိးဂၤဒဲးအလိၤထူးထူးတီၤတီၤ, ဃုာ်ဒီးယွၤအတၢ်ဃူတၢ်ဖိးတၢ်မုာ်တၢ်ခုၣ်အလၢပှဲၤ လၢတနံၤအံၤအတၢ်အိၣ်မူပူၤန့ၣ်တက့ၢ်. ပစံးဘျုးကစၢ်ယွၤလၢ မုၢ်တဂီၤအံၤ ပကနၢ်ဟူဘၣ်အကလုၢ်ကထါတၢ်မ့ၢ်တၢ်တီ လၢကသိၣ်လိပှၤ, ကနဲၣ်ပှၤဒီးကဆှၢပှၤ, ကမၤဂၢၢ်မၤကျၢၤပသးသမူ အတၢ်လဲၤတၢ်, အဃိဒီးပစံးဘျုးကစၢ်ဒိၣ်မးန့ၣ်လီၤ. ပစံးဘျုးကစၢ်လၢပစးထီၣ်ဘၣ် မုၢ်တနံၤညါအံၤဒီးကစၢ်ယွၤ, ခီဖျိလၢကစၢ်ကဆှၢပဝဲဒၣ်သ့ၣ်တဖၣ်, ဒီးခီဖျိလၢကစၢ်အတၢ်အၢၣ်လီၤအီလီၤတၢ်ဒီးပဝဲဒၣ်သ့ၣ်တဖၣ်အဃိန့ၣ်လီၤ. ဒီးခဲအံၤစ့ၢ်ကီး ပကဘါထုကဖၣ်ကွဲမုာ်ကစၢ်ယွၤဒီး ပကစးထီၣ်တၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤအံၤန့ၣ်လီၤ. ဘါထုကဖၣ်သကိး. ပၢ်သးဘိယွၤဧၢ, တၢ်ဘျုးဒိၣ်မးလီၤ. နမ့ၢ်ကစၢ်ထဲတဂၤလၢ ဟ့ၣ်ပှၤတၢ်အဂ့ၤကတၢၢ်သ့ဒီးန့ၢ်ဝဲဒၣ်န့ၣ်လီၤ. ဒီးနမ့ၢ်ကစၢ်ထဲတဂၤလၢ အအဲၣ်ပဝဲဒၣ်သ့ၣ်တဖၣ်လၢတၢ်အဲၣ်လၢအထူအယိာ်န့ၣ်လီၤ. ပှၤဂုၤပှၤဂၤအဲၣ်ပှၤလၢတၢ်အဲၣ်အထူအယိာ်တသ့တန့ၢ်ဘၣ်. နမ့ၢ်ကစၢ်ထဲတဂၤ လၢအၢၣ်လီၤအီလီၤတၢ်ဒီးပဝဲဒၣ်သ့ၣ်တဖၣ်, လၢကအိၣ်ဒီးပဝဲဒၣ်သ့ၣ်တဖၣ် တုၤတၢ်လၢတၢ်ပှဲၤတစု, ဒီးနမ့ၢ်ကစၢ်ထဲတဂၤ လၢအဆှၢပဝဲဒၣ်သ့ၣ်တဖၣ်, ခူဘံၣ်ကယာ်ဘၢပဝဲဒၣ်သ့ၣ်တဖၣ် လၢပသးသမူတၢ်လဲၤအပူၤအဃိဒီးတၢ်ဘျုးလီၤ. တၢ်မူအသါလၢကစၢ်ဧၢ နဟ့ၣ်န့ၢ်သါပှၤအံၤန့ၣ်ဒီး တနံၤညါအံၤ တၢ်အိၣ်မူဒီတနံၤညါ မ်ကမ့ၢ်ဒၣ်ဝဲလၢနဂီၢ် ဒီးကတိၤတၢ်ဒီးသိၣ်လိနဲၣ်ယုာ်ပဝဲဒၣ်သ့ၣ်တဖၣ် ခီဖျိနကလုၢ်ကထါတၢ်မ့ၢ်တၢ်တီ လၢမုၢ်တဂီၤအံၤ ကနၢ်ဟူအီၤ, ဒီးကစၢ်သးဘိယွၤဧၢ, တနံၤညါအံၤ တၢ်အိၣ်မူစ့ၢ်ကီးကမ့ၢ်ဒၣ်ဝဲ ဒ်တၢ်အိၣ်မူလၢဘၣ်ကစၢ်အသးဒီးမၤလၢပှဲၤယွၤအတၢ်တိာ်လၢအအိၣ်ဒီးပဝဲဒၣ်သ့ၣ်တဖၣ် ကဲထီၣ်တၢ်သးခုအဂ့ၤကတၢၢ်လၢကစၢ်သးဘိယွၤအအိၣ်သ့အီၤမၤစၢၤန့ၣ်တက့ၢ်. ဆိၣ်ဂ့ၤစ့ၢ်ကီးဒံး ယွၤအပှၤမုၣ်ကိးဂၤဒဲးလၢအိၣ်လၢကစၢ်အပူၤသ့ၣ်တဖၣ် တနီၤနီၤကအိၣ်ဒီးတၢ်ဝံတၢ်ယိးအဃၢအစူၣ်သ့ၣ်တဖၣ် လၢပတၢ်ဟဲသုးဘူးပသးဆူကစၢ်အခီၣ်ထံးမဲာ်ညါ ယွၤပကစၢ်ကမၤဖှံထီၣ်က့ၤ ဒီးတၢ်ကီတၢ်ခဲတၢ်ခဲလၢာ်ခဲဆ့ တၢ်လၢကမၤယံၤဝဲဒၣ်သ့ၣ်တဖၣ်ဒီးကစၢ်ယွၤခဲလၢာ်သ့ၣ်တဖၣ်အံၤန့ၣ်ဒီးပၢ်ဧၢ, ပပာ်ထီၣ်လၢကစၢ်အလိၤန့ၣ်လီၤ. သးညီကွၢ်က့ၤဒီးမၤစၢၤပှၤန့ၣ်တက့ၢ်. တူၢ်လိာ်က့ၤပဝဲကိးဂၤဒဲးဒ်တၢ်ဘၣ်ကစၢ်အသးအသိးစ့ၢ်ကီးန့ၣ်တက့ၢ်. ပဒိးအးလီၤတၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤလၢကစၢ်အစုပူၤ, ဃုာ်ဒီးပှၤလၢကမၤသကိးတၢ်ကိးဂၤဒဲး, ဃုာ်ဒီးတၢ်ပီးတၢ်လီတၢ်ဖိတၢ်လံၤလၢကစၢ်န့ၢ်သါပှၤခဲလၢာ်, ပပာ်ထီၣ်ဒီးပဟ့ၣ်လီၤအးလီၤက့ၤလၢလၢပှဲၤပှဲၤလၢကစၢ်အစုပူၤန့ၣ်လီၤ. တမ့ၢ်ပတၢ်ဘၣ်, မ့ၢ်ဒၣ်ကစၢ်အတၢ်အဃိဒီး ကတဲာ်ကတီၤဒီးသူလၢ်အီၤဒ်တၢ်ဘၣ်ကစၢ်အသးဒၣ်ဝဲအသိးစ့ၢ်ကီးန့ၣ်တက့ၢ်. ယွၤပကစၢ်ဧၢ, ပစံးဘျုးကစၢ်ဒိၣ်မး လၢမုၢ်တနံၤပစးထီၣ်ဘၣ်မုၢ်နံၤဒီးကစၢ်ယွၤ, ဒီးကစၢ်ဆှၢပဝဲဒၣ်သ့ၣ်တဖၣ် လၢကစၢ်အၢၣ်လီၤအီလီၤတၢ်လၢလၢပှဲၤပှဲၤအဃိန့ၣ်လီၤ. ဒီးကစၢ်သးဘိယွၤဧၢ, ဆၢကတီၢ်နၣ်ရံၣ်ခဲအံၤန့ၣ်ဒီး ပဘါထုကဖၣ် ဒီးပကွဲမုာ်ကစၢ်ယွၤအံၤန့ၣ်ဒီး တမ့ၢ်လၢပမံၤဒီးပတၢ်တီတၢ်လိၤအဃိဘၣ်. ထဲလၢခရံာ်အမံၤအဃိပဃ့နၤ, ပစံးဘျုးက့ၤနၤ ကွဲမုာ်နၤဒီး ဟ့ၣ်လီၤအးလီၤက့ၤတၢ်အိၣ်မူတၢ်ဆၢကတီၢ် နီၢ်ခိနီၢ်သး, ဃုာ်ဒီးတၢ်ပီးတၢ်လီတၢ်ဖိတၢ်လံၤခဲလၢာ် လၢနစုပူၤလၢယွၤအလၤကပီၤလီၤ. တၢ်အဲၣ်ပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. ပကသးဝံၣ်စံးထီၣ်ပတြၢၤကစၢ်ယွၤလၢထါသးဝံၣ်တယုၢ်န့ၣ်လီၤ. ဒီးမုၢ်တဂီၤအံၤ ထါသးဝံၣ်နီၣ်ဂံၢ်တုၤဃီၤဝဲဒၣ်လၢ အသီ 118 န့ၣ်လီၤ. အသီနီၣ်ဂံၢ် 118, စံးပတြၢၤအီၤ, hymn number 118, စံးပတြၢၤအီၤ, Praise Him, Praise Him, အိၣ်ဝဲဒၣ်သၢဆၢ ပမ့ၢ်ထံၣ်ဒီး ပကသးဝံၣ်စံးထီၣ်ပတြၢၤကစၢ်ယွၤကိးဆၢဒဲးန့ၣ်လီၤ. စံးပတြၢၤအီၤ, ယ့ၣ်ၡူးပှၤပှ့ၤက့ၤပသးန့ၣ်, အိၣ်သးဝံၣ်အတၢ်အဲၣ်လီၤကျါတဲဖျါ, စံးပတြၢၤ, ပတြၢၤအီၤကလုၢ်သ့ၣ်လၢမူခိၣ်, မ်အမံၤဘၣ် မၤလၤကပီၤတက့ၢ်. ဒ်ပှၤကွၢ်အသိး, ယ့ၣ်ၡူးကကွၢ်အဖိသ့ၣ်, လၢအစုကစိာ်အီၤသ့ၣ်သ့ၣ်တနံၤ, စံးပတြၢၤအီၤ, တဲဖျါအစိၤဒိၣ်ကမီၤဒိၣ်, စံးပတြၢၤဒီး သူၣ်ဝံၣ်သးဆၢထီဘိ. စံးပတြၢၤအီၤ, ယ့ၣ်ၡူးပှၤပှ့ၤက့ၤပသးန့ၣ်, ဒိၣ်တၢ်သံလၢပှၤဒဲးဘးဖိအဂီၢ်, ကစၢ်ယ့ၣ်ၡူးတၢ်အုၣ်က့ၤခီၣ်က့ၤအတၢ်မုၢ်လၢ်, စံးပတြၢၤအီၤ, ယ့ၣ်ၡူးပှၤဒိးပျၢ်ထီ, စံးပတြၢၤအီၤ, ယ့ၣ်ၡူးပှၤထုးတၢ်သးအုး, တၢ်အဲၣ်လၢပှဲၤ လီၤလးဒိၣ်ဖးဒိၣ်မး, စံးပတြၢၤအီၤ, တဲဖျါအစိၤဒိၣ်ကမီၤဒိၣ်, စံးပတြၢၤဒီး သူၣ်ဝံၣ်သးဆၢထီဘိ. စံးပတြၢၤအီၤ, ယ့ၣ်ၡူးပှၤပှ့ၤက့ၤပသးန့ၣ်, မူခိၣ်သီထီ လၢတၢ်သးဝံၣ်မုာ်မုာ်, ကစၢ်ယ့ၣ်ၡူးကပၢၤဘၣ်အစိၤစိၤအဃၣ်ဃၣ်, ကိးအီၤကိးအီၤ, ဟီၣ်ခိၣ်မူခိၣ်စီၤပၤ, ခရံာ်ကဟဲက့ၤ, မၤနၢၤမၤဃၣ်တၢ်ခဲလၢာ်, ကြၢးန့ၢ်ဘၣ်တၢ်မၤလၤကပီၤအီၤလီၤ. စံးပတြၢၤအီၤ, တဲဖျါအစိၤဒိၣ်ကမီၤဒိၣ်, စံးပတြၢၤဒီး သူၣ်ဝံၣ်သးဆၢထီဘိ. ပကဖးဒိကနၣ်သကိး ကစၢ်အကလုၢ်ကထါခံတီၤ ဒ်မုၢ်တဂီၤအံၤ တၢ်ကစီၣ်ကဟဲဝဲဒၣ်အသိးန့ၣ်လီၤ. ဆိကတၢၢ်တီၤန့ၣ် ဖျါဝဲဒၣ်ဖဲ လံာ်ဝံယၡါယၤ အဆၢဒိၣ် 49 အဆၢဖိ 3 န့ၣ်လီၤ. လံာ်ဝံယၡါယၤ အဆၢဒိၣ် 49 အဆၢဖိ 3 န့ၣ်လီၤ. ဒီးစံးဘၣ်ယၤ, နမ့ၢ်ယခ့ယပှၤ အံၣ်စရ့လးဧၢ, ပှၤလၢယကဒိးတၢ်လၤကပီၤလၢအပူၤလီၤ. ခံတီၤတတီၤန့ၣ် ဖျါဝဲဒၣ်ဖဲ လံာ်ထါစံးထီၣ်ပတြၢၤအယူၢ် 90 အဆၢဖိ 12 န့ၣ်လီၤ. လံာ်ထါစံးထီၣ်ပတြၢၤအယူၢ် 90 အဆၢဖိ 12 န့ၣ်လီၤ. နဲၣ်လိပှၤဒ်သိးပကဂ့ၢ်ပမုၢ်နံၤတဖၣ်, ဒီးပကန့ၢ်ဘၣ်သးလၢအကူၣ်တၢ်သ့န့ၣ်တက့ၢ်. နဲၣ်လိပှၤဒ်သိးပကဂ့ၢ်ပမုၢ်နံၤတဖၣ်ဒီး ပကန့ၢ်ဘၣ်သးလၢအကူၣ်တၢ်သ့န့ၣ်တက့ၢ်. မ်ကစၢ်ယွၤဆိၣ်ဂ့ၤက့ၤယွၤအပှၤမုၣ်ကိးဂၤဒဲး, ဒီးပှၤကိးဂၤဒဲးလၢနၢ်ဟူကစၢ်အကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်အံၤန့ၣ်တက့ၢ်. ဒီးမုၢ်တဂီၤအံၤ ပှၤလၢခံခီအံၤနီၢ်ပှၤလၢကစၢ်အကလုၢ်ကထါ မ့ၢ်ဝဲဒၣ် ပတၢ်အိၣ်ဖှိၣ်သရၣ် ပဝဲသရၣ်ဒိၣ်အဲၣ်လီၤလးအနီၢ်ကစၢ်ဒၣ်ဝဲလီၤ. ဖဲလီၤက့ၤတၢ်ဆၢကတီၢ်လၢလၢပှဲၤပှဲၤ လၢပတၢ်အိၣ်ဖှိၣ်သရၣ်အစုပူၤန့ၣ်လီၤ. တနံၤညါအံၤ ကစၢ်ယွၤအတၢ်ဆိၣ်ဂ့ၤဆိၣ်ဝါ, ကစၢ်ယွၤအဘျုးအဖှိၣ်ဒိၣ်ဝဲအါဝဲအဃိန့ၣ်, ပအိၣ်ဒီးကစၢ်ယွၤအကလုၢ်ကထါ လၢပကဟံးန့ၢ်မၤလိအီၤ, ဒီးဒုးဆိကမိၣ်က့ၤပတၢ်အိၣ်မူ လၢပအိၣ်မူလၢဟီၣ်ခိၣ်တဘ့ၣ်အံၤမဲာ်ဖံးခိၣ်, လၢမ့ၢ်ကစၢ်ယွၤအတၢ်ဘၣ်အသးဒ်လဲၣ်န့ၣ်လီၤ. တချုးလၢပလဲၤလၢကစၢ်ယွၤအကလုၢ်ကထါဒီး, တဂီၤညါအံၤ ပစံးဘျုးကစၢ်ယွၤ လၢဟ့ၣ်ဒံးပှၤတၢ်သါဒီးတၢ်မူ လၢပကမူဒီးမၤလၤကပီၤဘၣ်အီၤတကးဒံးဘၣ်, ပဆၢဂ့ၤဆၢဝါလိာ်ပသးဒီပုၢ်ဝဲၢ်သ့ၣ်တဖၣ်ကိးဒံနီၢ်ဂၤဒဲး, လၢကစၢ်ယွၤ လၢအမူဝဲတဂၤအတၢ်ဆိၣ်ဂ့ၤအါ, ဒီးအဘျုးဖှိၣ်ထူးတီၤကလီၤဘၣ်လၢယွၤပှၤမုၣ်ကိးဒံနီၢ်ဂၤဒဲး, ဒ်ကစၢ်အကလုၢ်ကထါစံးဝဲဒၣ်, ယအဲၣ်ပှၤလၢအဲၣ်ယၤ, ပှၤလၢအဃုယၤအဂီၢ်ဂီၢ်န့ၣ် ကထံၣ်န့ၢ်ယၤလီၤ. အဃိန့ၣ် ပဆၢဂ့ၤလိာ်ပသးဒီပုၢ်ဝဲၢ်ကိးဂၤဒဲးန့ၣ်လီၤ. တနံၤညါအံၤတၢ်ကတိၤတဘီလၢပတပာ်သူၣ်ပာ်သးဒီး သီၣ်သီၣ်လၢပဝဲသ့ၣ်တဖၣ်ပထးခိၣ်အိၣ်ဝဲဒၣ်တခါ, လၢအမ့ၢ်ဒၣ်တၢ်မနုၤလဲၣ်, ဟဲဘၣ်လိၤလိၤဒီး တၢ်တုၤဃီၤကဒီးလၢတၢ်စူၤခါအဆၢကတီၢ်လံန့ၣ်လီၤ. ဘၣ်လိၤလိၤဒီးယသးပှၢ်ထီၣ်တနံၣ်လံ. တၢ်ကတိၤတခါအံၤ ယဆိကမိၣ်ပဝဲပှၤစူၢ်က့ၤနာ်က့ၤတၢ် ပတကြၢးဆိးကါဘၣ်. ဘၣ်လိၤလိၤတဆှၢပှၤဘၣ်. တနံၤဒီးတနံၤကစၢ်ယွၤဆှၢပှၤ, ပဘါထုကဖၣ်လၢကစၢ်ယွၤကဆှၢပှၤ, ကစၢ်ယွၤဆှၢပှၤဘၣ်ဆၣ်, တုၤပဝဲသ့ၣ်တဖၣ်ပလဲၤခီဖျိတနံၣ်တနံၣ်န့ၣ် ပတဲကွၢ်, နကွၢ်လၢတၢ်ဆိကမိၣ်ပူၤဝံၤကဒီးတနံၣ်လံ, တမ့ၢ်တၢ်တဆိကမိၣ်ပူၤဘၣ်. ကစၢ်ယွၤဆှၢနၤကိးမုၢ်နံၤဒဲးလီၤ. ကစၢ်ယွၤမ့ၢ်တဆှၢနၤ, တမ့ၢ်နကအိၣ်မူဘၣ်ဘၣ်. အဃိပကဘၣ်ပာ်သူၣ်ပာ်သးတၢ်ကတိၤအဆိကတၢၢ်, ဘၣ်လိၤလိၤဒီး လၢဖျါသးဒ်သိး တၢ်ဝံၤဝဲဒၣ်ဖှံဖှံဖိသ့ၣ်တဖၣ်အံၤ ပကြၢးပာ်သူၣ်ပာ်သးန့ၣ်လီၤ. ယသ့ၣ်နီၣ်ထီၣ်က့ၤ ပှၤဆါဝဲဒၣ်လံာ်ဖး ဆဲးဖးဒိၣ်ဝဲဒၣ်တဂၤ အဖိမုၣ်န့ၣ်ဒိၣ်တၢ်ဂ့ၤမး, ပိာ်ခွါသးစၢ်တဂၤန့ၣ် အဝဲဒၣ်အဲၣ်ဘၣ်အီၤ, ဒီးတနံၤတနံၤန့ၣ် ဒ်သိးကထံၣ်ဘၣ်ဒၣ်မုၢ်ဃံလၤတဂၤအံၤန့ၣ် အဝဲဒၣ်လဲၤပှ့ၤဒၣ်လံာ်ကိးမုၢ်နံၤလီၤ. လဲၤပှ့ၤဝဲဒၣ်လံာ်ကိး ဘၣ်ဆၣ်အဝဲဒၣ်အဲၣ်ဝဲန့ၣ် တ့ဝဲတဘူၣ်ဘၣ်, ထံၣ်ဝဲကိးမုၢ်နံၤလဲၤပှ့ၤလံာ်, တုၤဒၣ်လဲာ်လၢလံာ်သ့ၣ်တဖၣ်အံၤန့ၣ် ပှဲၤလၢအဝဲဒၣ် bookshop လံ. ဘၣ်ဆၣ်တဲဝဲဒၣ်တဘူၣ်ဘၣ်, ကိးမုၢ်နံၤလဲၤပှ့ၤဝဲဒၣ်လံာ်န့ၣ်လီၤ. အါမုၢ်နံၤအါမုၢ်သီလၢခံတထံၣ်လၢၤ ပှၤထူးပှၤတဂၤအံၤ ပှၤအိးထီၣ်ဝဲဒၣ်လံာ်ကစၢ်တဂၤအံၤ အဖိမုၣ်လၢတနွံဘျီသံကွၢ်ဝဲဒၣ်, အဘျီယဲအံၤတထံၣ်လၢၤ နဖိမုၣ်လၢၤဘၣ်နီၤ. တဲဝဲဒၣ်ဖျီသးလံ, အပူၤကွံာ်တနွံဖျီသးလံ. ဖဲန့ၣ်ပှၤအံၤအသးဘၣ်ဒိဒိၣ်နီၢ်မး, အသးဘၣ်ဒိဒိၣ်နီၢ်မး မၤန့ၢ်ဝဲဒၣ်တၢ်ဆၢကတီၢ်, ဒီးထံၣ်ဘၣ်ဝဲဒၣ်ကိးမုၢ်နံၤ ဘၣ်ဆၣ်အခံအဝဲဒၣ်အသးတမုာ်လၢ ပိာ်မုၣ်အံၤ အဝဲဒၣ် ဆီဟံၣ်ဆီဃီလံန့ၣ်လီၤ. လၢတၢ်သးတမုာ်ပူၤ လံာ်သ့ၣ်တဖၣ် လၢအဝဲဒၣ်ပှ့ၤဝဲန့ၣ် က့ၤအိးထီၣ်ဖးကွၢ်ဝဲဒၣ် အဆိကတၢၢ်တကဘျံးန့ၣ် ထံၣ်ဝဲဒၣ်တၢ်မနုၤလဲၣ်, နကတိၤတၢ်ဒီးယၤလၢ telephone သ့န့ၣ်လီၤ. အအံၤမ့ၢ်ယ phone number န့ၣ်လီၤ. အိးထီၣ်ကွၢ်ဝဲဒၣ်အသီတဘ့ၣ်, ထံၣ်ဝဲဒၣ် နဆဲးကျိးဒီးယၤသ့န့ၣ်လီၤ. အအံၤမ့ၢ်ယ phone number လံာ်ကိးဘ့ၣ်ဒဲးအိၣ်ဒီးအဝဲဒၣ်ပိာ်မုၣ်ဖိအံၤအ phone number လၢအတၢ်ဟ့ၣ်အီၤန့ၣ်လီၤ. ဘၣ်ဆၣ်အဝဲဒၣ်အိၣ်ဒၣ်လဲၤပှ့ၤလံာ်လီၤ. တဟဲက့ၤဖးလံာ်နီတဘျီဒီး သ့ၣ်ညါဘၣ်ဒၣ်လၢတၢ်ခွဲးတၢ်ယာ်ဖးဒိၣ်တခါအံၤ ဆူဝဲဒၣ်လၢအဂီၢ်န့ၣ်လီၤ. အဃိတနံၤညါအံၤ ပဝဲသ့ၣ်တဖၣ် ပလဲၤခီဖျိမုၢ်နံၤမုၢ်သီသ့ၣ်တဖၣ်စ့ၢ်ကီးဒီး အရ့ဒိၣ်ဝဲဒၣ် ဒ်သိးပိာ်ခွါသးစၢ်တဂၤအံၤ လံာ်မုၢ်နံၤလၢကစၢ်ယွၤဟ့ၣ်ပှၤအံၤ ပကအိးထီၣ်ဖးအီၤ မ့ၢ်တၢ်တခါလၢအရ့ဒိၣ်လီၤ. သုတမ့ၢ်တၢ်တခါလၢအလဲၤပူၤကွံာ်ပှၤ အိ ဘၣ်လိၤလိၤဒီးဝံၤတသီလံန့ၣ် ပသုတစံးဘၣ်တဲဘၣ်တဂ့ၤအဂ့ၢ်ဒ်လဲၣ်. ကစၢ်ယွၤအကလုၢ်ကထါလၢပမ့ၢ်ဖးအီၤမူက ပမ့ၢ်ပနၢ်ဟူအီၤမူကလၢ ပပုၢ်ဒ့ခွါဖးထီၣ်ဝဲဒၣ်န့ၣ် ယၡါယၤ 49 အဆၢဖိ 3 န့ၣ် ကစၢ်ယွၤတ့လီၤတၢ်ခဲလၢာ်အိၣ်ဒီးအခီပညီန့ၣ်လီၤ. အဃိတနံၤညါအံၤ ပကမၤလိသကိးကစၢ်ယွၤအကလုၢ်ကထါ လၢအမ့ၢ်ဝဲဒၣ်အခီပညီအိၣ်, အဓိပ္ပာယ်ရှိတယ်, အဓိပ္ပာယ်ကိုရှိတယ်, တမ့ၢ် meaningless ဘၣ်, မ့ၢ်ဝဲဒၣ် meaningful, အခီပညီအိၣ်. အဃိသတးန့ၣ် ပကမၤလိသကိးတနံၤအံၤတၢ်ဂ့ၢ်သၢထံၣ် လၢဘၣ်ဃးဒီးအခီပညီအိၣ်တၢတခါန့ၣ် ကစၢ်ယွၤတ့လီၤနၤအခီပညီအိၣ်. ခံထံၣ်တထံၣ်န့ၣ် တနံၤအံၤအခီပညီအိၣ်စ့ၢ်ကီးလီၤ. တနံၤအံၤအခီပညီအိၣ်. သၢခါတခါ တၢ်သံဝံၤကဲကိၣ်တဃၣ်အခီပညီအိၣ်န့ၣ်လီၤ. အအံၤမ့ၢ်ဝဲဒၣ်တနံၤအံၤပကမၤလိသကိးဝဲဒၣ်ကစၢ်ယွၤအကလုၢ်ကထါလၢပကလဲၤသကိးတၢ် လၢတနံၤညါအံၤ ဒ်ကစၢ်ယွၤအကလုၢ်ကထါနဲၣ်ပှၤအသိးန့ၣ်လီၤ. အဃိဖုမူလဲၣ်တဲဝဲဒၣ်တၢ်ကတိၤတခါ လၢအမ့ၢ်ဝဲဒၣ်မနုၤလဲၣ်, တၢ်လၢကစၢ်ယွၤတ့လီၤပှၤကညီန့ၣ် တၢ်လၢအရ့ဒိၣ်သ့ၣ်တဖၣ်ခဲလၢာ်န့ၣ် ပာ်ဝဲဒၣ်လၢအခၢၣ်သးလီၤ. တၢ်လၢအလိၣ်ဝဲဒၣ်သ့ၣ်တဖၣ် မ့မ့ၢ်တၢ်အဂၤသ့ၣ်တဖၣ်န့ၣ် ပာ်ဝဲဒၣ်တခီတပၤစံာ် တခီတပၤစံာ်လီၤ. ယဆိကမိၣ်မ့ၢ်စဲဃဲး, မဲာ်ချံန့ၣ်ပာ်ဝဲဒၣ်စ့ၣ်တဖျၢၣ်ထွဲတဖျၢၣ်, နၤန့ၣ်ပာ်ဝဲဒၣ်စ့ၣ်တခီထွဲတခီ, ဘၣ်ဆၣ်ထးခိၣ်နါဒ့ မ့ၢ်တၢ်တခါလၢအရ့ဒိၣ်အဃိ ပာ်ဝဲဒၣ်လၢတၢ်ခၢၣ်သးလိၤလိၤ, စုပာ်ဝဲဒၣ်လၢစ့ၣ်တခီထွဲတခီ, ခီပာ်ဝဲဒၣ်လၢစ့ၣ်တခီထွဲတခီ, တၢ်အရ့ဒိၣ် ကစၢ်ယွၤတ့လီၤနၤတၢ်အရ့ဒိၣ်အံၤ အဝဲဒၣ်အိၣ်ဒီးအခီပညီခဲလၢာ်ခဲဆ့စုာ်စုာ်န့ၣ်လီၤ. အဃိသတးန့ၣ် တနံၤညါအံၤ ပအဲၣ်ဒိးဒုးသ့ၣ်နီၣ်ထီၣ်က့ၤပသး တမ့ၢ်လၢပလၢပပှဲၤဘၣ်. ဘၣ်ဆၣ်ကစၢ်ယွၤအကလုၢ်ကထါလၢအလၢပှဲၤန့ၣ် ဒုးသ့ၣ်နီၣ်ထီၣ်က့ၤပှၤတၢ်မနုၤလဲၣ်, ဒုးလၢာ်ကွံာ်နမုၢ်တနံၤအံၤ လၢတၢ်ကလီကလီတဂ့ၤ. ဒုးလၢာ်ကွံာ်နမုၢ်နံၤတနံၤအံၤ လၢတၢ်ကလီကလီတဂ့ၤ. တၢ်စံးထီၣ်ပတြၢၤ 90 ဆၢဖိ 12, နဲၣ်လိပှၤဒ်သိးပကဂံၢ်ပမုၢ်နံၤတဖၣ်, ဒီးပကန့ၢ်ဘၣ်သးလၢအကူၣ်တၢ်သ့. ကစၢ်ယွၤအကလုၢ်ကထါစ့ၢ်ကီးစံးဒၣ်ပဝဲသ့ၣ်တဖၣ် လၢပကဂံၢ်ပမုၢ်နံၤ, လၢပကန့ၢ်ဘၣ်ကစၢ်ယွၤအတၢ်ကူၣ်သ့အဂီၢ်န့ၣ်လီၤ. အဃိတၢ်ဂ့ၢ်တၢတဘီ လၢပဝဲသ့ၣ်တဖၣ် တနံၤညါအံၤ ပကဟ့ၣ်ခီဟ့ၣ်နီၤ ဒီးဟံးန့ၢ်သကိးကစၢ်ယွၤအတၢ်ကတိၤလိၤလိၤ လၢပဝဲသ့ၣ်ကိးဂၤဒဲးအံၤန့ၣ်, တၢ်ဂ့ၢ်တၢတထံၣ်န့ၣ် ယွၤတ့နၤအခီပညီအိၣ်လီၤ. ဘုရားသခင်သည် သင့်ကို ဖန်ဆင်းတာ အဓိပ္ပာယ်အပြည့်အဝရှိလို့ သင့်ကို ဖန်ဆင်းခြင်းဖြစ်တယ်. ယွၤတ့နၤအခီပညီအိၣ်လီၤ. ပမ့ၢ်ကွၢ်ဒၣ် လံာ်စီဆှံတၢ်ဘၣ်ထွဲ ယံးရမံယၤ 1 အဆၢဖိ 5 န့ၣ် ပနၢ်ဟူတလီၢ်လီၢ်တလီၢ်လီၢ် လၢလံာ်စီဆှံတတီၤအံၤ ကစၢ်ယွၤတ့လီၤပှၤလၢစံးဝဲဒၣ် လၢနိၣ်လၢမိၢ်ဒၢလီၢ်ပူၤလံၤလံၤန့ၣ် ယဃုထၢနၤ, ယဖှူနၤ, ဒ်သိးနကမ့ၢ်ပှၤလၢဝံတဂၤလၢပှၤကလုာ်အဂီၢ်လီၤ. ယပာ်လီၤနၤလၢဝံတဂၤလၢပှၤကလုာ် လၢမိၢ်ဒၢလီၢ်ပူၤလံၤလံၤ, ကစၢ်ယွၤအိၣ်ဒီးတၢ်တိာ်န့ၣ်လီၤ. ပမ့ၢ်ကွၢ် လံာ်ယၡါယၤအဆၢဒိၣ် 49 အဆၢဖိ 1 တုၤလၢ 5 ဖဲန့ၣ်စ့ၢ်ကီး ပကထံၣ်ဘၣ်ဒၣ်တၢ်ဂ့ၢ်လၢကစၢ်ယွၤပာ်ဖျါဝဲဒၣ်တဲဝဲဒၣ်ဒ်လဲၣ်. ယွၤကိးနၤလၢဒၢလီၢ်ပူၤလံၤလံၤ, လၢယမိၢ်အဟၢဖၢပူၤလံၤလံၤန့ၣ် ပှ့ၤဘၣ်ယမံၤလီၤ. ကစၢ်ယွၤတ့လီၤနၤ တနံၤညါအံၤ, ပာ်မူနၤတနံၤညါအံၤ တမ့ၢ်နကကအုကစွါ ဒီးနကသူၣ်ဘၣ်ဒိသးဘၣ်ထံးဘၣ်. မ့မ့ၢ်တခီကစၢ်ယွၤအိၣ်ဒီးအတၢ်တိာ်လၢလၢပှဲၤပှဲၤအဃိ တ့လီၤနၤ, တတ့နၤဒ်ဆၣ်ဖိကီၢ်ဖိဘၣ်, တ့နၤဒ်အက့ၢ်အဂီၤဒၣ်ဝဲ လၢအိၣ်ဒီးအီၤန့ၣ်လီၤ. န့ၣ် 1 မိၤၡ့ အဆၢဒိၣ် 2 အဆၢဖိ 7 တဲဝဲဒၣ်န့ၣ်လီၤ. အဃိန့ၣ်တနံၤညါအံၤန့ၣ် ပကမၤလိသကိးလံာ်စီဆှံ ဘၣ်ဃးဒီးယွၤတ့နၤအခီပညီအိၣ်န့ၣ် ယိၤဟၣ်အဆၢဒိၣ် 9 ပကထံၣ်ဘၣ်ဒၣ်လံာ်စီဆှံတတီၤအံၤ ဖျါမးရှဲရှဲလဲလဲ လၢတၢ်ရှဲန့ၢ်အီၤဒၣ်လဲာ် တရှဲထဲသိးအီၤဘၣ်, မ့ၢ်ပကထံၣ်ဝဲဒၣ်ဖဲန့ၣ်လီၤ. ကစၢ်ခရံာ်လဲၤတၢ်ဒီးအပျဲၢ်အဘီၣ်သ့ၣ်တဖၣ် ဖဲန့ၣ်ထံၣ်ဝဲဒၣ်ပှၤဃ့အီၣ်တၢ်တဂၤ အမဲာ်ချံတထံၣ်တၢ်ဘၣ်, အမဲာ်ချံတထံၣ်တၢ်မး တမ့ၢ်လၢဒိၣ်ထီၣ်မးဘၣ်, ဒ်သိးပဝဲၢ်ခွါကိၣ်စိမီၤ အဝဲသ့ၣ်တဖၣ်ဒိၣ်ထီၣ်မး အမဲာ်ချံတထံၣ်လၢၤတၢ်, ဒ်သိးပပှၤကွဲးထါအါကတၢၢ် Fanny Crosby အဝဲဒၣ်အိၣ်ဖျဲၣ်ဝံၤမး အမဲာ်ချံတထံၣ်တၢ်, မ့မ့ၢ် ပဒီပုၢ်ဝဲၢ်လၢအဝဲဒၣ်လၢလံာ်စီဆှံပာ်ဖျါဝဲဒၣ်တဂၤဒီး လၢမိၢ်ဒၢလီၤပှံၤလံၤလံၤ, born blind, အိၣ်ဖျဲၣ်ဝဲဒၣ်ကဒဲကးန့ၣ် အမဲာ်ချံကိးတထံၣ်တၢ်ဘၣ်. အဃိကိးမုၢ်နံၤဒဲးအတၢ်အိၣ်မူန့ၣ် ပကထံၣ်ဘၣ်ဝဲဒၣ် လံာ်စီဆှံတဲဝဲဒၣ်ဖဲ ယိၤဟၣ်အဆၢဒိၣ် 9 အဆၢဖိ 8 ကိးမုၢ်နံၤဒဲး အဝဲဒၣ်မ့ၢ်ဒၣ်ပှၤဘၣ်ဃ့အီၤတၢ်န့ၣ်လီၤ. အဝဲဒၣ်အပိာ်မၢၤ ကိးမုၢ်နံၤဒဲးန့ၣ် မ့ၢ်ဒၣ်ဘၣ်ဃ့အီၤတၢ်လီၤ. မဲာ်ချံတထံၣ်တၢ်ဘၣ်, အဝဲဒၣ်ဘၣ်ဃ့အီၤတၢ်လီၤ. ဒီးလီၤဆီပှၤတဂၤအံၤအမိၢ်ပၢ်အိၣ်ဒီးဘၣ်ဃ့အီၤတၢ် ယဆိကမိၣ်တဘၣ်စ့ၢ်ကီးဘၣ်. ဘၣ်ဆၣ်ပမ့ၢ်ကွၢ်ဝဲဒၣ် တၢ်ဂ့ၢ်နီၢ်နီၢ်တခီလၢအဝဲသ့ၣ်အတၢ် လံာ်စီဆှံတၢ်ပာ်ဖျါနီၢ်နီၢ်လၢအဲၣ်ဒိးတဲပှၤန့ၣ် ပှၤအပျဲၢ်အဘီၣ် ခရံာ်အပျဲၢ်အဘီၣ်သ့ၣ်တဖၣ်ထံၣ်ဝဲဒၣ်ပှၤတဂၤအံၤဘျီန့ၣ် တဲဝဲဒၣ်ပှၤတဂၤအံၤအမဲာ်ချံဘျီၣ်န့ၣ် မ့ၢ်လၢအတၢ်ကမၣ်အဃိဧါ, မ့တမ့ၢ်လၢအမိၢ်ပၢ်အတၢ်ကမၣ်အဃိဧါ, ကစၢ်ခရံာ်အပျဲၢ်အဘီၣ်တညးနီတဂၤဘၣ်. အဂ့ၢ်ဒ်လဲၣ်, 2 မိၤၡ့အဆၢဒိၣ် 20 အဆၢဖိ, 2 မိၤၡ့အဆၢဒိၣ် 20 အဆၢဖိ 5 န့ၣ်, မိၢ်ပၢ်အတၢ်ကမၣ်အံၤန့ၣ် ဖိသ့ၣ်တဖၣ်ပျၢၤဘၣ်အီၤ တူၢ်ဘၣ်အီၤတုၤလၢလွံၢ်ဆးအထံးန့ၣ် မိၤၡ့တၢ်သိၣ်တၢ်သီအိၣ်န့ၣ်လီၤ. 5 မိၤၡ့အဆၢဒိၣ် 29 အဆၢဖိ 16 န့ၣ်, ပၢ်အတၢ်ကမၣ်န့ၣ် ဖိဘၣ်သံ, ဖိတၢ်ကမၣ်န့ၣ် ပၢ်ဘၣ်သံန့ၣ်အိၣ်ဝဲဒၣ်အဃိ, အဝဲသ့ၣ်သံကွၢ်ဝဲဒၣ်လၢတၢ်ဂ့ၢ်တခါအံၤန့ၣ်လီၤ. ဖဲန့ၣ်ကစၢ်ခရံာ်စံးဝဲဒၣ်ဒ်လဲၣ်, ပှၤအမဲာ်ချံဘျီၣ်တဂၤအံၤန့ၣ် တမ့ၢ် meaningless ဘၣ်, တမ့ၢ်တၢ်ခီလီခီဖျါလၢကစၢ်ယွၤပာ်လီၤဒ်ဘျီၣ်မဲာ်အသိးဘၣ်. မ့မ့ၢ်ကစၢ်ယွၤအိၣ်ဒီးတၢ်တိာ်လၢလၢပှဲၤပှဲၤန့ၣ် ကစၢ်ခရံာ်တဲဝဲဒၣ်ဒ်လဲၣ်, မ့ၢ်ဒ်သိးယွၤအလၤကပီၤကအိၣ်ဖျါထီၣ်လၢအဝဲမဲာ်ဘျီၣ်အဃိလီၤ. ပနၢ်ပၢၢ်တသ့ဘၣ်, မတၤမးနၢ်ပၢၢ်တသ့ဘၣ်. ဘၣ်ဆၣ်တနံၤညါအံၤ ကစၢ်ခရံာ်ဒုးနၢ်ပၢၢ်ပဝဲစ့ၢ်ကီးန့ၣ်လီၤ. ကစၢ်ခရံာ်ထံၣ်အီၤ, ဒီးကစၢ်ခရံာ်တဲဒၣ်ဒ်လဲၣ်, ကစၢ်ယွၤပာ်လီၤယၤလၢဟီၣ်ခိၣ်အံၤအမဲာ်ဖံးခိၣ်န့ၣ်, မ့ၢ်လၢယကဒုးထံၣ်ထီၣ်က့ၤပှၤအမဲာ်ဘျီၣ်သ့ၣ်တဖၣ်န့ၣ်လီၤ. အဂ့ၢ်ဒ်လဲၣ်, ဆၢကတီၢ်ဖဲန့ၣ်န့ၣ် မတၤမးတအၢၣ်လီၤတူၢ်လိာ်ကစၢ်ခရံာ်ဘၣ်. အမဲာ်ချံန့ၣ်ထံၣ်ဝဲဒၣ်ခရံာ်ဘၣ်ဆၣ်တသ့ၣ်ညါလၢအမ့ၢ်ယွၤဘၣ်. အဃိန့ၣ် ပှၤအမဲာ်ဘျီၣ်တဂၤအံၤအဃိ ပှၤအါဂၤသ့ၣ်ညါက့ၤဝဲဒၣ်ခရံာ် လၢအမ့ၢ်ယွၤအဖိခွါန့ၣ်လီၤ. တနံၤညါအံၤ ပမဲာ်တဘျီၣ်ဘၣ်န့ၣ်, ဘၣ်ဆၣ်တနံၤညါအံၤ ပဝဲပတထံၣ်ခရံာ်ဒံးဘၣ်. ပှၤမဲာ်ဘျီၣ်တၢ်တဂၤ within 24 hour အဝဲထံၣ်ခရံာ်န့ၣ်လီၤ. တနံၤညါအံၤ ပဝဲသ့ၣ်တဖၣ် ပတထံၣ်ဒံးကစၢ်ခရံာ်ဒ်အဝဲဒၣ် ဒ်ပကလီၤဂာ်ဒီးပှၤဖၤရံၤၡဲသ့ၣ်တဖၣ် လၢအဝဲသ့ၣ်တဖၣ် သံကွၢ်ဝဲဒၣ်သၢဘျီညါ, နမဲာ်ထံၣ်ထီၣ်က့ၤတၢ်အံၤ လၢမတၤအဃိလဲၣ်. ပှၤတဂၤအံၤဒ်တသ့ၣ်ညါခရံာ်ဘၣ်. သ့ၣ်ညါဒၣ်ပှၤလၢအမၤဘျါယၤတဂ့ၤန့ၣ် ထူၣ်ဖျဲးဝဲဒၣ်ဟီၣ်ခိၣ်, ဒီးအဝဲဒၣ်ဟံးထီၣ်ဟီၣ်ခိၣ်လၢထူၣ်ဖျဲးတၢ်ဒီးထွါမဲာ်ဒီးလဲၤလၢၡံလိၤ. အဂ့ၢ်ဒ်လဲၣ်, ၡံလိၤန့ၣ်အိၣ်လၢဝ့ၢ်ယရူၤၡလ့ၣ်ကလံၤစိးတပၤ, အဝဲဒၣ်ဘၣ်လဲၤဝဲဒၣ်, ဒီးလဲၤဒ်ကစၢ်ခရံာ်တဲအီၤအသိးန့ၣ်, အဝဲဒၣ်အမဲာ်ချံထံၣ်ထီၣ်က့ၤတၢ်, တမ့ၢ်အဝဲဒၣ်ဘျီၣ်မဲာ်တစိၤသးဘၣ်, မ့မ့ၢ်တခိ ယွၤအလၤကပီၤအိၣ်ဖျါထီၣ်ခီဖျိလၢ အဝဲဒၣ်အမဲာ်ချံထံၣ်ထီၣ်က့ၤတၢ်. ဖဲန့ၣ်န့ၣ် ပှၤအါဂၤထံၣ်ဒီး ပှၤတဂၤအံၤတမ့ၢ်နဂိၢ်, ပှၤလၢအဃ့အီၣ်ညီနုၢ်တၢ်တဂၤအံၤ အဝဲစံးဝဲဒၣ်, မ့ၢ်ယၤလီၤ. ပှၤအမံၤလၢယ့ၣ်ၡူးတဂၤန့ၣ် တဲယၤလဲၤပျၢ်နမဲာ်လၢၡံလိၤဒီးယထံၣ်ထီၣ်က့ၤတၢ်န့ၣ်လီၤ. ပှၤဖၤရံၤၡဲသ့ၣ်တဖၣ်သံကွၢ်အီၤ, မတၤဒုးထံၣ်က့ၤနၤ, ယ့ၣ်ၡူး ပှၤကိးဝဲလၢယ့ၣ်ၡူးတဂၤန့ၣ် ဒုးထံၣ်ထီၣ်က့ၤယၤန့ၣ်လီၤ. တဘျီဒီးသံကွၢ်အီၤဒ်န့ၣ်, ခံဘျီဒီးသံကွၢ်အီၤဒ်န့ၣ်န့ၣ်, ပကထံၣ်ဘၣ်ဝဲဒၣ် ဘၣ်မနုၤအဃိအဝဲသ့ၣ်သံကွၢ်ဝဲဒၣ်ဒ်လဲၣ်န့ၣ်, အဝဲသ့ၣ်လၢပှၤဖၤရံၤၡဲလၢအိၣ်ဒီးအထးအထါသ့ၣ်တဖၣ်န့ၣ်လီၤ. ပမ့ၢ်ကွၢ်ဝဲဒၣ်တဲဝဲဒၣ်ဒ်လဲၣ်, တဲဝဲဒၣ်ဒ်လဲၣ်ဒ်လဲၣ်ဘၣ်ဆၣ်, လံာ်စီဆှံတၢ်မ့ၢ်တၢ်က့ၤအိၣ်ဖျါက့ၤ, ပမ့ၢ်ကွၢ်ဒၣ် ယိၤဟၣ်အဆၢဒိၣ် 9 ဆၢဖိ 31 န့ၣ် တဲဝဲဒၣ်ဒ်လဲၣ်, ပှၤတၢ်ဒဲးဘးဖိတဖၣ်န့ၣ် ယွၤတဒိကနၣ်ဝဲဘၣ်. မ့မ့ၢ်ပှၤလၢယူးယီၣ်ယွၤ, ဒီးမၤဝဲယွၤအသးတဂၤန့ၣ် ယွၤဒိကနၣ်အကလုၢ်လီၤ. ပှၤတဂၤအံၤအမဲာ်ချံထံၣ်ထီၣ်က့ၤတၢ်ဒ်တမ့ၢ်ပှၤနါစိၤဘၣ်. မ့မ့ၢ်တခီကစၢ်ယွၤ လၢအမ့ၢ်ဒၣ်ယွၤလၢအနၢ်ဟူပှၤဃ့သကွံာ်ညါတၢ်တဂၤအံၤ, အတၢ်ထုကဖၣ်မၤဘျါက့ၤအီၤန့ၣ် ပထံၣ်ပှၤဂီၢ်မုၢ်တနီၤန့ၣ် အဝဲသ့ၣ်သ့ၣ်နီၣ်က့ၤဒၣ် စီၤဒၤဝံးအထါလၢမ့ၢ် ထါစံးထီၣ်ပတြၢၤ 34 အဆၢဖိ 15 န့ၣ်လီၤ. အဃိတနံၤညါအံၤ ပဝဲသ့ၣ်တဖၣ်စ့ၢ်ကီး ကစၢ်ယွၤတ့လီၤပှၤန့ၣ် အိၣ်ဒီးအခီပညီန့ၣ် ပကထံၣ်ဘၣ်အီၤဖဲလဲၣ်. ပှၤနီထီၣ်အီၤလၢတၢ်ဘူၣ်တၢ်ဘါအချၢ အဂ့ၢ်ဒ်လဲၣ် ပှၤယူဒၤဖိသ့ၣ်တဖၣ် အဝဲသ့ၣ်အိၣ်ဒီးတၢ်သိၣ်တၢ်သီလၢတၢ်မနုၤလဲၣ်, ပှၤမ့ၢ်တူၢ်လိာ်ခရံာ်န့ၣ် ကဘၣ်တၢ်နီထီၣ်ကွံာ်အီၤလၢတၢ်ကရၢကရိအချၢလီၤ. အမိၢ်ပၢ်ဒၣ်လဲာ်ပျံၤဝဲဒၣ်လၢကဟးထီၣ်ဘၣ်လၢတၢ်ကရၢကရိအချၢအဃိန့ၣ် အဝဲတဲဒၣ်သံကွၢ်အီၤဒိၣ်တုာ်ခိၣ်ပှဲၤလံ. အဃိန့ၣ် ပကထံၣ်ဘၣ်ဒၣ် ပှၤတဂၤအံၤအမဲာ်ချံထံၣ်ထီၣ်က့ၤတၢ် ပှၤအါဂၤကမၢကမၣ်, ဘၣ်ဆၣ်ပှၤအိၣ်ဝဲဒၣ်တနီၤလၢထံၣ်ဝဲဒၣ်တၢ်မနုၤလဲၣ်, မ့ၢ်ဝဲဒၣ်တၢ်တခါလၢအထီဒါယွၤန့ၣ်လီၤ. သ့ၣ်ညါတနံၤအံၤပမၤတၢ်ဂ့ၤန့ၣ် တၢ်ကွၢ်ဆၢၣ်မဲာ်အိၣ်, ဘၣ်ဆၣ်သ့ၣ်ညါတမံၤ လၢယွၤအလၤကပီၤအိၣ်ဖျါထီၣ်ဝဲဒၣ် ခီဖျိလၢ ခရံာ်အဝဲဒၣ်ကဲထီၣ်ဝဲဒၣ်ပှၤအုၣ်အသးလၢ ယ့ၣ်ၡူးလၢပှၤကိးမံၤလၢ ပှၤလၢပှၤကိးမံၤလၢယ့ၣ်ၡူးတဂၤန့ၣ် မၤဘျါက့ၤယၤလီၤ. ဖဲန့ၣ်န့ၣ် အဝဲဒၣ်မဲာ်ချံထံၣ်ထီၣ်က့ၤတၢ်လံ. ဒီးယ့ၣ်ၡူးထံၣ်အီၤနၢ်ဟူလၢပှၤဟီထီၣ်ကွံာ်အီၤ လၢတၢ်ကရၢကရိအချၢဒီးသံကွၢ်အီၤဒ်လဲၣ်. ယွၤအဖိန့ၣ်နနာ်, ယွၤအဖိန့ၣ်နနာ်, တဲဝဲဒၣ်, ယတထံၣ်ဘူးမးယွၤအဖိနီတဘျီန့ၣ် ယကနာ်အီၤဒ်လဲၣ်. ဖဲန့ၣ်ကစၢ်ခရံာ်စံးအီၤဒ်လဲၣ်, ပှၤလၢနထံၣ်အီၤခဲအံၤ, အဃိတၢ်လၢသုဘၣ်သူၣ်ဘၣ်သးက့ၤ ပဘူၣ်ယွၤဘါယွၤ ပှၤလၢနထံၣ်အီၤခဲအံၤ, ပကိးထီၣ်ကစၢ်ယွၤ ပှၤလၢနထံၣ်အီၤခဲအံၤ, ပှၤလၢအကတိၤတၢ်ဒီးနၤခဲအံၤ လၢအကလုၢ်ကထါ, ပှၤလၢအကတိၤတၢ်ဒီးနၤခဲအံၤ ခီဖျိလၢသးစီဆှံမ့ၢ်နထံၣ်လံဧါ. ဖဲန့ၣ်တဲဒၣ်, ယနာ်လီၤ, ယနာ်လီၤ. အဝဲဒၣ်နာ်ကစၢ်ယွၤ အိၣ်ဘၣ်လၢကစၢ်ယွၤအကြၢးပူၤ တပျံၤတၢ်ကရၢကရိ, တပျံၤတၢ်နီတမံၤလၢၤဘၣ်. မ့မ့ၢ်တခီ, အဝဲဒၣ်သ့ၣ်ညါဝဲဒၣ် အမဲာ်ချံထံၣ်ထီၣ်တၢ်အံၤ ဒ်သိးကထံၣ်ပှၤကညီအဖိခွါလီၤ. ပဝဲပမဲာ်ချံထံၣ်တၢ် တုၤအနံၣ် 40 မ့ၢ်ဘျဲၣ်တနီၤ 40 အဘၣ်ဒီဒီးမျက်မှန်လီၤ. ဒီးမျက်မှန်နာ်က့တထံၣ်ယွၤအိၣ်ပီ, အမဲာ်ချံက့ၤထံၣ်ထီၣ်တၢ်လၢ 70 ဆၢကတီၢ်, ဘၣ်ဆၣ်တထံၣ်ဒ်ကစၢ်ယွၤအိၣ်ပီဆၢကတီၢ်န့ၣ်, 24 နၣ်ရံၣ်အတီၢ်ပူၤ ပှၤအမဲာ်တထံၣ်တၢ်တဂၤအံၤ, အဝဲဒၣ်သ့ၣ်နီၣ်ထီၣ်က့ၤ ဒုးသ့ၣ်နီၣ်ထီၣ်က့ၤပှၤ, ပှၤကညီအဖိခွါအံၤနနာ်, တဲဝဲဒၣ် ယတသ့ၣ်ညါဘၣ် ယတထံၣ်ဘူးနီတဘျီဘၣ်, ယမ့ၢ်ထံၣ်အီၤဒီး ယနာ်လီၤ. ကစၢ်ခရံာ်စံး မ့ၢ်ယၤလီၤ. ဒီးအဝဲတဲဒၣ်, ယနာ်လီၤ ကစၢ်ဧၢ, ဒီးဘူၣ်ထီၣ်ဘါထီၣ်အီၤန့ၣ်လီၤ. ဖဲန့ၣ် တၢ်သိၣ်လိလၢကစၢ်ခရံာ်တဲဝဲဒၣ်န့ၣ် မတၤနၢ်ဟူလဲၣ်. ပှၤဖၤရံၤၡဲသ့ၣ်တဖၣ်နၢ်ဟူတဲဝဲလဲၣ်, နအဲၣ်ဒိးစံးလၢ ပှၤလၢအထံၣ်ထီၣ်တၢ်တဂၤအံၤထံၣ်နၤ, ပဝဲလၢအဘျီၣ်မဲာ်သ့ၣ်, ပဝဲလၢအမဲာ်ထံၣ်တၢ်သ့ၣ်တဖၣ် တထံၣ်တၢ်အဃိဧါ. ဖဲန့ၣ်ပကထံၣ်ဘၣ်ကစၢ်ခရံာ်တဲ သုမဲာ်မ့ၢ်တထံၣ်တၢ်န့ၣ် ယမၤထံၣ်ထီၣ်အီၤသ့. ဘၣ်ဆၣ်ခဲအံၤသုဝဲသ့ၣ်တဖၣ် သုဆိကမိၣ်လၢသုထံၣ်တၢ်, ဒီးသုဂဲၤဆၢထၢၣ်လၢတၢ်သိၣ်တၢ်သီအဖီခိၣ်အဃိ, သုထံၣ်ယၤတသ့ဘၣ်န့ၣ်လီၤ. ယတၢ်အိၣ်မူပူၤ ယသ့ၣ်ညါတၢ်သးဝံၣ်လၢကွဲးအီၤကျါန့ၣ် ကဲဘျုးကဲဖှိၣ်အိၣ်ဝဲဒၣ် အါတက့ၢ် ပှၤမ့ၢ်ဆဲးက့ၤ phone လၢသးစၢ်ဘါတမ့ၢ်ဘၣ် လၢသးပှၢ်ဘါ, အါတက့ၢ် မ့ၢ်စံၣ်တဲၤတဲလီၤတၢ်မ့ၢ်ဂ့ၤ, မ့ၢ်သ့ၣ်ဂံၢ်ဘါမ့ၢ်စၢ်မ့ၢ်ဂ့ၤ, ဒီးဟံၣ်ဖိတခိၣ်ဖိတနီၤနီၤပာ်ဝဲဒၣ်လၢမီထိၣ်ဒၣ်လဲာ်, မ့ၢ်ဝဲဒၣ်တၢ်မနုၤတၢ်သးလၢ တၢ်လၢကစၢ်ယွၤမၤန့ၣ် အကမၤတအိၣ်ဘၣ်. ယနၢ်ဟူဒီးယသးခုတမၤအီၤ ပဝဲသ့ၣ်တဖၣ်, ကစၢ်ယွၤစူးကါပှၤတဂၤတလီၢ်တဂၤတသနၢၣ်ဒၣ်ဝဲအံၤန့ၣ်, အဂ့ၢ်ဒ်လဲၣ် လၢယွၤအလၤကပီၤကအိၣ်ဖျါထီၣ်လီၤ. အဃိသတးန့ၣ် တနံၤညါအံၤန့ၣ် ကစၢ်ယွၤတ့လီၤပဝဲသ့ၣ်တဖၣ်အံၤ, မ့ၢ်ပဝဲသ့ၣ်တဖၣ်လၢပကသ့ၣ်ညါလီၤက့ၤပသးလၢအိၣ်ဒီးတၢ်တိာ်လၢလၢပှဲၤပှဲၤအဃိ ကစၢ်ခရံာ်တချုးက့ၤထီၣ်လၢမူခိၣ်, ဖဲအတၢ်မၤဝံၤဒီးက့ၤထီၣ်ဆူမူခိၣ်န့ၣ် မူခိၣ်ကလူးကၤဘြံၤလးသံကွၢ် ကစၢ်ဧၢ, နဟဲက့ၤထီၣ်လၢမူခိၣ်, နတၢ်မၤဝံၤလံဧါ. ဖဲန့ၣ်တဲဝဲဒၣ် ယတၢ်မၤတဝံၤဒီး ဘၣ်မနုၤဃိနဟဲက့ၤထီၣ်, ယအိၣ်တ့ၢ်ဒီး ယပျဲၢ်ယဘီၣ်သ့ၣ်တဖၣ်လၢယအးတ့ၢ်တၢ်ဖံးတၢ်မၤလၢအစုပူၤန့ၣ်လီၤ. အအံၤမ့ၢ်တနံၤညါအံၤတၢ်အဆိကတၢၢ် လၢပဝဲသ့ၣ်တဖၣ် ပကပာ်သူၣ်ပာ်သးဝဲဒၣ် လၢလံာ်စီဆှံပူၤန့ၣ် တၢ်သိၣ်တၢ်သီသိၣ်ဝဲဒၣ် ပှၤမဲာ်ချံတထံၣ်တၢ်တဂၤအဃိ လၢတၢ်သိၣ်တၢ်သီအဃိန့ၣ် အဝဲတုၤလၢတၢ်ကရၢကရိအချၢလီၤ. ဘၣ်ဆၣ်ကစၢ်ယွၤလၢအသိၣ်နၤန့ၣ် တနံၤညါအံၤသိၣ်နၤဝံၤသိနၤန့ၣ်လီၤ. သိၣ်နၤဝံၤသိနၤန့ၣ်လီၤ. တၢ်သိၣ်တၢ်သီဒုးဆှၢနၤလၢ တၢ်ကရၢကရိချၢန့ၣ်လီၤ. အဃိတနံၤညါအံၤ ပဝဲသ့ၣ်တဖၣ် ကစၢ်ယွၤဟံးန့ၢ်ဟီၣ်ခိၣ် ဒီးတ့လီၤပှၤဒီးအုနုာ်တၢ်မူအသါလၢပပူၤအံၤ အိၣ်ဒီးအခီပညီလီၤ. တဘၣ်ဆိကမိၣ်လီၤနသးလၢ meaningless တဂ့ၤ. ယံးရမံယၤ 29 အဆၢဖိ 11 တဲ အဂ့ၢ်ဒ်အံၤ, ယအိၣ်ဒီးတၢ်ကူၣ်လၢသုဂီၢ်, တၢ်ကူၣ်ဘၣ်ဃးဒီးတၢ်ဃူတၢ်ဖိး, တၢ်ကူၣ်ဘၣ်ဃးဒီးတၢ်အၢတမ့ၢ်ဘၣ်, ဒ်သိးအကတၢၢ် ကအိၣ်ဒီးတၢ်မုၢ်လၢ်န့ၣ်လီၤ. ကစၢ်ယွၤဆှၢနၤ, တနံၤညါအံၤ ကစၢ်ယွၤပာ်မူနၤ, တ့နၤအံၤအိၣ်ဒီးအတၢ်တိာ်လၢလၢပှဲၤပှဲၤ လၢအိၣ်ဒီးအခီပညီန့ၣ်လီၤ. တၢ်ဂ့ၢ်ခံထံၣ်တထံၣ်, တနံၤအံၤ အိၣ်ဒီး တနံၤအံၤအခီပညီအိၣ်လီၤ. ပမ့ၢ်ကွၢ်ဒၣ်ဖဲ လံာ်ခံစီၤပၤ အဆၢဒိၣ် 7 အဆၢဖိ 9 ဖဲန့ၣ် ပကထံၣ်ဘၣ်ဒၣ်ပှၤလိၤတဂ့ၤလွံၢ်ဂၤ, ဒီတဂီၤညါမ့ၢ်ပာ်သးမၤလိတၢ်အိၣ်ဒီးထဲပှၤတဂ့ၤနီတဂၤ, တဂၤန့ၣ်အမဲာ်ချံတဂ့ၤဘၣ်, အက့တလးန့ၣ်အလိၤတဂ့ၤဘၣ်. ဆိတနံၤအံၤအါတက့ၢ်ပှၤအဃိကစၢ်ယွၤတဲဒၣ်, ယကသူဝဲဒၣ်ပှၤဂံၢ်စၢ်ဘါစၢ်သ့ၣ်တဖၣ်အံၤ ဒ်သိးကဒုးမဲာ်ဆှးက့ၤပှၤကူၣ်ဘၣ်ကူၣ်သ့သ့ၣ်တဖၣ်လီၤ. တနံၤအံၤတဘၣ် စိတ်ဓာတ်ကျ, တဘၣ်သးဆံးလီၤပသးလၢယမၤတၢ်တသ့ဘၣ်, ယတမ့ၢ်တၢ်နီတမံၤဘၣ်အဃိတဂ့ၤ. တနံၤအံၤကစၢ်ယွၤသူက့ၤဒၣ် ပှၤသ့ၣ်တဖၣ်အံၤ ဒ်သိးကမၤမဲာ်ဆှးပှၤလၢအဆိကမိၣ်ဒိၣ်လီၤအသးန့ၣ်လီၤ. ပမ့ၢ်ကွၢ်ခံစီၤပၤအဆၢဒိၣ် 7 ဖဲန့ၣ်န့ၣ် ပှၤလိၤတဂ့ၤလွံၢ်ဂၤလၢဘၣ်တၢ်ညိကွံာ်အီၤလၢတၢ်သိၣ်တၢ်သီကဒီးလီၤ. ဘၣ်အိၣ်လၢသဝီချၢ, ဒီးခီဖျိလၢစူၤရံကဂီၤဃာ်ဝဲဒၣ်ဝ့ၢ် စီၤပၤ အဃိသတးန့ၣ် အံၣ်စရ့လးအစီၤပၤအဃိသတးန့ၣ် ပကထံၣ်ဘၣ်လၢတၢ်သၣ်ဝံၤလီၤဒိမၤအသး တၢ်ကီတၢ်ခဲတုၤဒၣ်လဲာ်လၢပှၤဘၣ်အီၣ်က့ၤအဖိအလံၤသ့ၣ်တဖၣ်အစိၤဆၢကတီၢ်ဒၣ်လဲာ်န့ၣ် တနံၤညါအံၤ ကစၢ်ယွၤကလုၢ်ကထါန့ၣ် ဟးထီၣ်ဒၣ်ထဲတၢ်အဂ့ၤလီၤ. တနံၤညါအံၤဝဲပကလုၢ်ကထါဟးထီၣ်ဒၣ်ထဲတၢ်လၢအတဂ့ၤတဝါန့ၣ်လီၤ. ဘၣ်ဆၣ်တနံၤညါအံၤကစၢ်ယွၤကလုၢ်ကထါန့ၣ်တဲဝဲဒၣ် ခဲဂီၤကိာ် ခဲဂီၤကိာ်, ဒ်အံၤဆၢကတီၢ်န့ၣ် ကိာ်ကမူၣ် 1 စ့အၤန့ၣ်ကိးဝဲဒၣ်လၢ စ့ 1 ရှ့ကလး, ဘုမုၢ်ယီၤ 2 စ့အၤန့ၣ်ကိးဝဲလၢ စ့ 1 ရှ့ကလး, ပကထံၣ်ဘၣ်လၢ ဂျုံမှုန့်ညိ 1 စိတ် ငွေ 1 ကျပ်, ပကထံၣ်ဘၣ်ဒၣ်လၢ မုၢ်ယီၤဆန် 1 ခွဲ ငွေ 1 ကျပ်. ကစၢ်ယွၤကလုၢ်ကထါတဟဲလၢတၢ်အအၢဘၣ်. အဂ့ၢ်ဒ်လဲၣ်, မ့ၢ်ကစၢ်ယွၤကလုၢ်ကထါဒီးအဲၣ်ပဝဲသ့ၣ်တဖၣ်လီၤ. ဖဲန့ၣ်ပကထံၣ်ဘၣ်ဝဲဒၣ် ကစၢ်ယွၤကလုၢ်ကထါဒီးတလၢထီၣ်ပှဲၤထီၣ်တအိၣ်နီတခါဘၣ်. ပမ့ၢ်ကွၢ်ဒၣ်ဖဲ 7 အဆၢဖိ 9 န့ၣ် ပှၤအလိၤတဂ့ၤလွံၢ်ဂၤန့ၣ် ဒီးစူၤရံကဂီၤဃာ်ဝဲဒၣ်အံၣ်စရ့လးယံာ်လံအဃိန့ၣ် အဝဲသ့ၣ်တဖၣ် မတၤမၤဟဲဆှၢန့ၢ်အီၤတၢ်အီၣ်တအိၣ်ဘၣ်. အဝဲသ့ၣ်ကမၤအီၣ်ဒၣ်တၢ်ဒီးမၤအီၣ်တသ့ဘၣ်. ဒီးအဝဲသ့ၣ်အိၣ်ဒၣ်မနုၤ မ့ၢ်က့ၤဝဲဒၣ်ဒီးလၢတၢ်သိၣ်တၢ်သီအဃိကသံ, မ့ၢ်အိၣ်ဝဲဒၣ်ဒ်န့ၣ်ဒီး လၢအဝဲသ့ၣ်တအီၣ်ဘၣ်အဃိကသံ, ဒီးကဲအိၣ်က့ၤ ပမ့ၢ်လဲၤလၢဒုၣ်ဒါ ဒုၣ်ဒါမ့ၢ်မၤသံပှၤဒီးပကသံ. အဃိတနံၤအံၤပှၤအတၢ်အိၣ်မူနးန့ၢ်ပှၤလွံၢ်ဂၤအံၤဒ်ယဆိကမိၣ်လၢဟီၣ်ခိၣ်ချၢတအိၣ်ဘၣ်. နမ့ၢ်ဆိကမိၣ်လီၤလၢနနးန့ၢ်အံၤဒ် ပတဲတဘၣ်ဘၣ်. အဃိသတးန့ၣ် တနံၤညါအံၤ အဝဲသ့ၣ်တဖၣ် ဒ်အဝဲသ့ၣ်တိာ်ပာ်အသိး လီၢ်ခံဒ်ပတက့ၤဘၣ်. အဃိသရၣ်တဂၤတဲဒၣ်အံၤ သ့ၣ်သဘီကၠး တဲကစၢ်ယွၤန့ၣ် ဘဲးက့ၤယၤတအိၣ်ဘၣ်, အိၣ်ဒၣ်လံာ်ဘၣ်လီၤ. ကစၢ်ယွၤကိးဂၤန့ၣ် အဲၣ်ဒိးဆှၢပူၤဆှၢဖျဲးနၤလၢတၢ်ကွၢ်ဆၢၣ်မဲာ်သ့ၣ်တဖၣ်အံၤန့ၣ်လီၤ. အဃိသတး ခံမိၤၡ့ 14:15 န့ၣ် စံးဘၣ်ယပှၤဂီၢ်မုၢ်သ့ၣ်တဖၣ် မ်အလဲၤဆူညါတက့ၢ်. တနံၤညါအံၤနလဲၤဆူညါအဃိ ယွၤအလၤကပီၤကအိၣ်ဖျါထီၣ်. တနံၤညါအံၤနလဲၤဆူညါအဃိ ယွၤအလၤကပီၤကအိၣ်ဖျါ. အဂ့ၢ်လၢကစၢ်ယွၤကိး အဝဲဒၣ်အဲၣ်ဒိးဆှၢနၤတၢ်လၢနမၤတသ့ နဲဒၣ်က့တၢ်လၢနမၤသ့သ့ၣ်တဖၣ်အဃိန့ၣ် နပာ်ထီၣ်ထီနသး, နစံလီၤကီၢ်ခိၣ်အိၣ်အဃိန့ၣ် နပာ်ထီၣ်ထီနသး, ပှၤလၢအဟဲဘါယွၤအတၢ်မၤဘူၣ်တအိၣ်သ့ၣ်တဖၣ်န့ၣ် အဝဲသ့ၣ်ကယဲၢ်မ့ၢ်တၢ်လၢအထံၣ်မၤခဲလၢာ်လီၤ. အဂ့ၢ်ဒ်လဲၣ် တၢ်မနုၤမးတအိၣ်ဒီးအအိၣ်န့ၣ် တၢ်လၢအအိၣ်န့ၣ်ဟ့ၣ်ဝဲဒၣ်အနီၢ်ကစၢ်ဒီတဂၤ ဖးပူၤတၢ်ဂ့ၢ်ဖိအိၣ်ဝဲဒၣ်တခါ လၢမ့ၢ်ဒၣ်ပှၤတဂၤ အဝဲတၢ်မနုၤမးတအိၣ် ဟဲဒီးခွဲးကၠိ တၢ်လၢအလိၣ်မၤခဲလၢာ်လီၤ. တဲဒၣ်ကသရၣ်ဧၢ, တၢ်လၢယဟ့ၣ်ကစၢ်ယွၤသ့န့ၣ်အိၣ်ဒၣ်ယနီၢ်ကစၢ်လီၤ. တနံၤအံၤကစၢ်ယွၤသ့သဘီကၠးပှၤဒ်န့ၣ်စ့ၢ် လၢခံပှၤတဂၤအံၤ ကဲထီၣ်ပှၤလုၢ်ဒိၣ်ပှ့ၤဒိၣ်ဖးဒိၣ်တဂၤ လၢအဆှၢက့ၤသးသမူလုၢ်ဒိၣ်ပှ့ၤဒိၣ်သ့ၣ်တဖၣ်န့ၣ် အဂ့ၢ်အိၣ်စ့ၢ်ကီးဝဲဒၣ်န့ၣ်လီၤ. အဃိတနံၤညါအံၤန့ၣ် တၢ်လၢအအိၣ်ဒီးနၤ နမ့ၢ်ဟ့ၣ်ကစၢ်ယွၤန့ၣ် ကမ့ၢ်ဒၣ်တဆံးတက့ၢ် ဒ်သိးပှၤထူးပှၤတီၤသ့ၣ်တဖၣ်လဲၤမၤဘူၣ်ကစၢ်ယွၤလီၤ. ဘၣ်ဆၣ်တၢ်မနုၤမးမ့ၢ်တအိၣ်ဒီးနၤ နကဟ့ၣ်နနီၢ်ကစၢ်လၢကစၢ်ယွၤ အန့ၣ်လီၤကစၢ်ယွၤသ့သဘီကၠးဝဲဒၣ်န့ၣ်လီၤ. အဃိပကထံၣ်ဘၣ်ဖဲန့ၣ် အဝဲသ့ၣ်တဖၣ်တဲဒ်လဲၣ် ဒ်လဲၣ်ဒ်လဲၣ်ဂ့ၤ ပကလဲၤဆူမဲာ်ညါန့ၣ်လီၤ. ကစၢ်ယွၤကလုၢ်ကထါအိၣ်ဃာ်န့ၣ်, ဒီးအဝဲသ့ၣ်လဲၤတထံၣ်စူၤရံသုးဖိနီတဂၤဘၣ်, ဒီးတၢ်ကတိၤလၢစံးဝဲဒၣ်တဲဒၣ်ဒ်လဲၣ်. 7 ဆၢဖိ 9 န့ၣ် ဒီးစံးဝဲတဂၤဒီးတဂၤ, ပမၤတၢ်တတီဘၣ်. အဂ့ၢ်ဒ်အံၤ, တၢ်လၢမုၢ်မဆါတနံၤအံၤ မ့ၢ်တၢ်သးခုကစီၣ်အမုၢ်တနံၤ, တၢ်လၢထါစံးထီၣ် 90 အဆၢဖိ 12 သိၣ်လိပှၤမ့ၢ်ဒၣ် ပကသးခုအီၤလီၤ. တၢ်သးခုကစီၣ်မုၢ်တနံၤလၢတၢ်မနုၤလဲၣ်, လၢပှၤအါဂၤဘၣ်ကီဘၣ်ခဲ, ထံဖိကီၢ်ဖိဘၣ်ကီဘၣ်ခဲ, ဆိကမိၣ်တၢ်တဘၣ်အခါန့ၣ် တနံၤအံၤကစၢ်ယွၤကလုၢ်ကိးဂၤမ့ၢ်တၢ်သးခုမုၢ်တနံၤ လၢပဝဲသ့ၣ်တဖၣ်ယွၤအလၤကပီၤကအိၣ်ဖျါဒီး တနံၤညါအံၤ အခီပညီအိၣ်န့ၣ်လီၤန့ၣ် ပှၤလွံၢ်ဂၤအံၤအဝဲဒၣ်သိၣ်လိက့ၤဝဲဒၣ် အဝဲသ့ၣ်တဖၣ် တၢ်လၢအဲၣ်ဒိးအီၣ်အီၣ်ဝဲဝံၤ တၢ်လၢအဲၣ်ဒိးဟံးဟံးဝဲဝံၤန့ၣ် ဟဲက့ၤဆူဝ့ၢ်ပူၤဒီးကိးသတြီဒ်လဲၣ်. တနံၤညါအံၤမ့ၢ်ဝဲဒၣ်တၢ်သးခုကစီၣ်အတနံၤ အမုၢ်တနံၤလၢတၢ်သးခုခဲလၢာ် ကစၢ်ယွၤစိာ်ကွံာ်နံၤလံ. အဂ့ၢ်ဒ်လဲၣ် ပလဲၤလၢစူၤရံသုးဖိ ပတထံၣ်မတၤမးဘၣ်. အဃိသတးန့ၣ် ဟဲဟံးန့ၢ်တၢ်အီၣ်တၢ်အီသ့ၣ်တဖၣ် လၢသုသဘီၡံး ဟဲဟံးန့ၢ်အဂ့ၢ်ဒ်လဲၣ် မ့ၢ်တၢ်သးခု ဝ့ၢ်ဖိသ့ၣ်တဖၣ်နၢ်ဟူဝဲဒၣ်ပှၤလွံၢ်ဂၤအံၤ တမ့ၢ်စီၤပၤကလုၢ် တမ့ၢ်ပှၤထူးပှၤတီၤကလုာ်ဘၣ်. ပှၤလၢအီၣ်စယၤတအိၣ်သ့ၣ်တဖၣ် ကစၢ်ယွၤကတဲာ်ကတီၤန့ၢ်အီၤတၢ်အီၣ်, ဒီးပကထံၣ်ဘၣ်တၢ်တနံၤန့ၣ် ပှၤဆါက့ၤဝဲဒၣ် ဟုသးဒီးဘုမုၢ်ယီၤသ့ၣ်တဖၣ်ဒ်ယွၤကလုၢ်န့ၣ်လီၤ. ကစၢ်ခရံာ်တဲဒၣ်မုၣ်ကီၤလံၢ် ပှၤကညီတမူထဲလၢတၢ်အီၣ်ဘၣ်. တၢ်မၤမူဒၣ်နီၢ်နီၢ်န့ၣ်မ့ၢ်သးလီၤ. တနံၤညါအံၤ သးမ့ၢ်တၢ်အစိကမီၤလၢအဒိၣ်န့ၢ်တၢ်ခဲလၢာ်လၢကဒုးမူနၤ, အဃိတနံၤညါအံၤအခီပညီအိၣ်, အိၣ်မူလၢတၢ်အခီပညီကအိၣ်အဂီၢ်န့ၣ်တက့ၢ်. တဘၣ်ဒုးလဲၤပူၤကွံာ်နံၤသီသ့ၣ်တဖၣ်ဒ်ထံလဲၤပူၤကွံာ်လၢၢ်, ဒီးအိၣ်ဘၣ်လိၤလိၤန့ၣ် ဝံၤကဒီးတနံၤလံ မ်ပသုတစံးဘၣ်တဂ့ၤ. အဂ့ၢ်ဒ်လဲၣ် တနံၤညါအံၤကိးဂၤ အခီပညီအိၣ်ဝဲဒၣ်န့ၣ်လီၤ. အဃိန့ၣ် ထိၣ်ဒၣ်လဲာ်သ့ၣ်ညါဝဲဒၣ် ထါစံးထီၣ် 69 ဆၢဖိ 19, 20 န့ၣ်တဲ, ထါစံးထီၣ် 68 ပကထံၣ်ဘၣ်ဒၣ် မ့ၢ်မးကစၢ်ယွၤ ဝံစၢၤပတၢ်ဝံတၢ်ယိးတနံၤဘၣ်တနံၤ, တၢ်အုၣ်က့ၤခီၣ်က့ၤပှၤန့ၣ်မ့ၢ်ကစၢ်ယွၤလီၤ. ထါစံးထီၣ် 68 ဆၢဖိ 20 န့ၣ်, 19, 20 န့ၣ် ပာ်ဖျါဝဲဒၣ် ကစၢ်ယွၤလၢအဝံစၢၤပတၢ်ဝံတၢ်ယိးတနံၤဘၣ်တနံၤ, ဒီးလံာ်စီဆှံပူၤပာ်ဖျါ ကယဲၢ်သုတၢ်ဘၣ်ယိၣ်ဘၣ်ဘီ ပာ်ထီၣ်လၢအလိၤ တၢ်တနံၤအံၤကဘၣ်မ့ၢ်တနံၤလၢအခီပညီအိၣ်လၢနဂီၢ်န့ၣ်လီၤ. အဂ့ၢ်ဒ်လဲၣ် ကစၢ်ယွၤအိၣ်ဒီးအခီပညီလၢအတ့လီၤဝဲဒၣ်မုၢ်တနံၤလၢနကသးခုအဂီၢ်န့ၣ်လီၤ. အဃိပမ့ၢ်ကွၢ်ဒၣ်ဖဲ သးသူၣ်တၢ် 3 အဆၢဖိ 20 ဒီးဆူညါတဲဘျဲၣ်, အဘျုးအဖှိၣ်သီကတဲာ်ကတီၤသးကိးဂီၤဒဲး နမၤတီနကလုၢ်လီၤတံၢ်လီၤဆဲးန့ၣ်လီၤ. တနံၤညါအံၤ အခီပညီအိၣ်ဝဲဒၣ်လၢကစၢ်ယွၤတ့လီၤဝဲဒၣ်မုၢ်တနံၤအံၤ လၢပကလဲၤတၢ်လၢ တၢ်သူၣ်ဖှံသးညီဒီးတၢ်သ့ၣ်ညါကစၢ်ယွၤဆှၢပှၤန့ၣ်လီၤ. အအံၤမ့ၢ်တၢ်တခါလၢပဘၣ်ဆိကမိၣ်က့ၤအီၤ, အဃိကစၢ်ယွၤတ့လီၤပှၤ တနံၤညါအံၤအခီပညီပခီဖျိအီၤ, ပမ့ၢ်ကွၢ်ခံကရံၣ်သူး 3 ကစၢ်ယွၤဒိလီၤပှၤလၢလံာ်မဲာ်ဖျၢၣ်န့ၣ်လီၤ. တၢ်လၢလံာ်မဲာ်ဖျၢၣ်န့ၣ် ဖျါကဘၣ်ရှဲဝဲဒၣ်န့ၣ်လီၤ. လံာ်မဲာ်ဖျၢၣ် ဖျါကဒုကယီၤ တၢ်ကီတၢ်ခဲကဲထီၣ်ဝဲဒၣ်သ့န့ၣ်လီၤ. ဒ်န့ၣ်အသိးကစၢ်ယွၤဒိလီၤပှၤလၢအံသၣ် လၢပကဘၣ်ဟီန့ၣ်လီၤ. အံသၣ်လၢမဲာ်ညါန့ၣ်အိၣ်အကိၢ်လိာ်လီၤ. ပှၤထူထူထူ ပှၤဟံးန့ၢ်အီၤဟီမံလၢာ်န့ၣ် ပှၤကွံာ်အီၤလၢကျဲဖီခိၣ်ဒီးပှၤယီၢ်သကိးန့ၣ်လီၤ. တနံၤညါအံၤပသုတမ့ၢ်အံသၣ်လၢပှၤယီၢ်ပှၤတဂ့ၤ, ပကမ့ၢ်အံသၣ်လၢယီၢ်ပှၤလၢတၢ်ဘၣ်လီၢ်ဘၣ်စးကမၤက့ၤတၢ်ခဲလၢာ်လၢအမ့ၢ်ဒၣ် တၢ်အုၣ်တၢ်ကလာ်သ့ၣ်တဖၣ်န့ၣ်တက့ၢ်. ကစၢ်ယွၤဒိလီၤပှၤလၢမ့ၣ်အူ, သုတမ့ၢ်မ့ၣ်အူလၢနးဖီလာ်တဂ့ၤ, မ့မ့ၢ်ကမ့ၢ်မ့ၣ်အူလၢအိၣ်လၢပှၤအါဂၤထံၣ်လၢယွၤမ့ၢ်တၢ်ဂ့ၤ. အဃိတနံၤညါအံၤ မ့ၢ်မုၢ်နံၤလၢအခီပညီအိၣ်န့ၣ်လီၤ. လဲၤခီဖျိအပှဲၤဒီးအခီပညီန့ၣ်တက့ၢ်. သၢထံၣ်တထံၣ် ဒီးအကတၢၢ်တထံၣ်န့ၣ် မ့ၢ်ဝဲဒၣ် တၢ်သံဝံၤအလီၢ်ခံ အခီပညီအိၣ်န့ၣ်လီၤ. ကစၢ်ယွၤတ့လီၤပှၤလၢဟီၣ်ခိၣ် တမ့ၢ်ပဟဲအီၣ် အိၣ်မူ ဝံၤဒီးသံဒီးဝံၤဘၣ်. ဆၣ်ဖိကီၢ်ဖိဒုးဝံၤလီၤ, တၢ်မုၢ်တၢ်ဘိဒုးဝံၤလီၤ, ဘၣ်ဆၣ်ပှၤကညီဒုးတဝံၤဘၣ်နၤဧၢ. အဂ့ၢ်ဒ်လဲၣ် တနံၤအံၤလံာ်စီဆှံလၢယသ့ဘၣ်သူၣ်ဘၣ်သးတဆၢဒီး ယအဲၣ်ဒိးလၢပှၤဂီၢ်မုၢ်ကိးဂၤဒဲးမၤန့ၢ်ဝဲန့ၣ်, ယၡါယၤအဆၢဒိၣ် 47 ပှၤတနီၤနီၤန့ၣ် ဒ်သိးအတၢ်ဖံးတၢ်မၤကဘၣ်လီၢ်ဘၣ်စးအဂီၢ်န့ၣ်, တလါတလါလဲၤဒွးဝဲဒၣ် ဘ့ဒ့ၣ်ယ့ၣ်တယၣ်သ့ၣ်တဖၣ်န့ၣ် လၢလံာ်စီဆှံပူၤအိၣ်နီၤ. ယၡါယၤ 47 အဆၢဖိ 12, 13 န့ၣ်, နကွၢ်ဖျါညါရှဲရှဲဆှီၣ်ဆှီၣ်, လၢပှၤရှဲဆှီၣ်ဆှီၣ်ခါခီပညီ ရှဲရှဲလဲလဲန့ၣ်လီၤ. တဲဝဲဒၣ်ဒ်လဲၣ်, ဆၢထၢၣ်လၢ ဆၢထၢၣ်လၢ် အိၣ်ဒီးနတၢ်အူတၢ်သမူ, ဒီးနမၤကဒါပမဲာ်အအၢလၢနမၤလၢနမုၢ်ကနီၤထီၣ်လံၤလံၤန့ၣ်တက့ၢ်. ကန့ၢ်ဘၣ်အဘျုးအဃိ နကမၤပျံၤတၢ်သ့သ့ဧါလီၤ. လၢနတၢ်အူတၢ်သမူသ့ၣ်တဖၣ်လၢနဒိၣ်ထီၣ်သီဖိသၣ်ခွါမုၢ်ကနီၤခါ နဂုာ်ကျဲးစၢးသန့ၤနသးလၢယ့ၣ်သရၣ်သ့ၣ်တဖၣ်အံၤ, တၢ်လၢယ့ၣ်သရၣ်ဆံးန့ၣ် ပှၤကညီကျိာ်တအိၣ်ဘၣ်. လၢနကလဲၤသံကွၢ်ဝဲဒၣ် ပှၤဟီတၢ်ယိၤတၢ်သ့ၣ်တဖၣ်လၢယကဘၣ် တလါညါအံၤ ယကဘၣ်ဒီသဒၢသးဒ်လဲၣ်. အဃိန့ၣ် ပထံၣ်ညါလၢပထံကီၢ်ခိၣ်နၢ်သ့ၣ်တဖၣ် အဝဲသ့ၣ်ဒီသဒၢသးလၢယံာ်သရၣ်သ့ၣ်တဖၣ်, ဒီးအဝဲသ့ၣ်တဖၣ် ဒီသဒၢသးမ့ၢ်ဂ့ၤ အဝဲသ့ၣ်ဒွးဝဲဒၣ်မုၢ်နံၤမုၢ်သီလီၤ. ဘၣ်ဆၣ် 13 ဒ်လံာ်ကစၢ်ယွၤတဲပျးလီၤ ခးပျးပျး, ပကထံၣ်ဘၣ်ဖဲလဲၣ်တဲဒၣ်, တၢ်ဘှံးနသးလၢနကွၢ်ထီၣ်တၢ်လၢမူခိၣ်, နကွၢ်ဒၣ်မူခိၣ်ဆၣ်ဖိသ့ၣ်တဖၣ်, တၢ်ဘှံးနသးလၢနကွၢ်ထီၣ်ပှၤလၢ နလဲၤသံကွၢ်အဘ့ၣ်သ့ၣ်တဖၣ် တလါဘၣ်တလါတၢ်ကမၤအသးဒ်လဲၣ်. ဘၣ်ဆၣ်လံာ်စီဆှံတဲ ပှၤလၢအဒုးသ့ၣ်ညါလါအကတီၢ် အခီပညီတလါဘၣ်တလါတၢ်ကမၤအသးဒ်လဲၣ်န့ၣ်, အုၣ်က့ၤခီၣ်က့ၤနၤတသ့ဘၣ်. ပှၤလၢအဒိးအဘ့ၣ်ဒၣ်ဒၣ်လဲာ် အသံအမုၢ်နံၤသ့ၣ်ညါဝဲတဂၤဂၤ. အဃိတနံၤအံၤပဝဲသ့ၣ်တဖၣ် ပှၤကူၣ်ဘၣ်ကူၣ်သ့တဲဝဲဒၣ် ပှၤကညီန့ၣ်တသ့ၣ်ညါတၢ်သၢခါ, ကသံလၢမုၢ်ပှဲၤနံၤန့ၣ်တသ့ၣ်ညါဘၣ်, မ့ၢ်ဒၣ် တၢ်နကသံမးနတသ့ၣ်ညါ, နမ့ၢ်သ့ၣ်ညါလၢတမ့ၢ်နအိၣ်ကတုၤလီၤဘၣ်. ခံခါတခါန့ၣ်ဒၣ်မနုၤလဲၣ်, တသ့ၣ်ညါလၢအဝဲဒၣ် အအိၣ်မုၢ်နံၤမုၢ်သီကအိၣ်ထဲလဲၣ်န့ၣ် မတၤမးသ့ၣ်ညါဆိတသ့ဘၣ်. သၢခါတခါဒ်မ့ၢ်သံဝံၤကလဲၤဖဲလဲၣ်တသ့ၣ်ညါဘၣ်. ပမ့ၢ်ကွၢ်အအံၤတခါဒ် တလီၤပလိာ်ဒီးပဝဲပှၤစူၢ်က့ၤနာ်က့ၤဘၣ်. လံာ်မးသဲ, လူၤကၣ် 23 အဆၢဖိ 43, 44 န့ၣ် ဖဲတၢ်ဘျၣ်တဂၤဝဲဒၣ် တဲဝဲဒၣ်ကစၢ်ဧၢ, နမ့ၢ်ဟဲက့ၤလၢနဘီနမုၢ်ပူၤန့ၣ် သ့ၣ်နီၣ်ထီၣ်က့ၤ ကစၢ်ခရံာ်တဲ ခဲမုၢ်ဆါအံၤ နကအိၣ်ဒီးယၤလၢပၤရဒံစူၣ်န့ၣ်လီၤ. အဃိတုၤပတဲပၤရဒံစူၣ်န့ၣ် ဘၣ်သ့ၣ်ညါမူခိၣ်န့ၣ်အိၣ်ဝဲဒၣ်သၢပတီၢ်, တၢတပတီၢ်န့ၣ်မ့ၢ်ဝဲဒၣ် sky လၢပကွၢ်ထီၣ်အီၤခဲအံၤ အန့ၣ်မူခိၣ်တၢတခါ, ခံခါတခါန့ၣ်မ့ၢ်ဒၣ် စကဝး လၢမ့ၢ် စကဝလး လၢနဘၣ်ကွၢ်အီၤ လၢမ့ၢ်ဝဲဒၣ်မၤဘျုးသ့ၣ်တဖၣ်မးနထံၣ်အီၤ အန့ၣ်ခံပတီၢ်တပတီၢ်, သၢတီၢ်ပတပတီၢ်န့ၣ် ပကထံၣ်ဘၣ် 2 ကရံၣ်သူး ဆၢဒိၣ် 12 ဆၢဖိ 3 စီၤပီလူးဒုးသ့ၣ်နီၣ်ထီၣ်က့ၤပှၤ သးလဲၤတုၤလၢတၢ်လီၢ်တတီၤ ပှၤကတိၤတၢ်မနုၤလဲၣ် သးနၢ်တပၢၢ်ဘၣ်, ဘၣ်ဆၣ်တၢ်လီၢ်တတီၤန့ၣ် ပှၤကိးဝဲဒၣ်လၢတၢ်မနုၤလဲၣ်, ပၤရဒံစူၣ် လၢကစၢ်ခရံာ်အိၣ်အလီၢ်န့ၣ်လီၤ. အဃိန့ၣ် ကစၢ်ခရံာ်တဒုးအိၣ်နၤလၢမူခိၣ်တၢဒီးမူခိၣ်ခံဘၣ်, ဒုးအိၣ်ဝဲဒၣ်နၤလၢအဝဲအိၣ်တၢ်အလီၢ်န့ၣ်လီၤ. ယိၤဟၣ်ဆၢဒိၣ် 14 တဲ ယက့ၤကတဲာ်ကတီၤပာ်န့ၢ်သုလီၤ, တမ့ၢ်ယက့ၤကတဲာ်ကတီၤလၢယလီၢ်ဘၣ်. အဃိတနံၤအံၤ ပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ် လီၤတံၢ်လီၤဆဲးလီၤ. မုၢ်တနံၤလၢပဝဲသ့ၣ်တဖၣ် ပသံဝံၤတမ့ၢ်ဝံၤဘၣ်, အိၣ်ဒီးအခီပညီလီၤတံၢ်လီၤဆဲးလၢကစၢ်ခရံာ်ဟဲဒီးတူၢ်သံသး လၢပဝဲသ့ၣ်တဖၣ်ပဂီၢ် လၢအဝဲဒၣ်ခဲကိာ်တဃာ် ပကအိၣ်ဘၣ်စ့ၢ်ကီးဒီးအီၤလီၤထူလီၤယိာ်န့ၣ်လီၤ. လံာ်တၢ်လီၣ်ဖျါ ဆၢဒိၣ် 21 ဆၢဖိ 4 န့ၣ်တဲလဲၣ်, ယွၤကထွါကွံာ်န့ၢ်ပမဲာ်ထံမဲာ်နိ တၢ်လီၢ်တတီၤန့ၣ်ကိးဂၤမ့ၢ်ဝဲဒၣ် တၢ်လီၢ်လၢတၢ်မဲာ်ထံမဲာ်နိတအိၣ်အလီၢ် ဒ်သိးခဲအံၤ ပအိၣ်လၢဟီၣ်ခိၣ်မဲာ်ဖံးခိၣ်ဘၣ်. ကးဒံးဘၣ်, မ့မ့ၢ်အဆၢဖိ 8 ဒ်ပှၤလၢအတဒိကနၣ်တၢ်သ့ၣ်တဖၣ်ဒ် တၢ်လီၢ်တခါန့ၣ်တတုၤဝဲဘၣ်. အဂ့ၢ်ဒ်လဲၣ်, ပှၤလၢအဘါတၢ်ဟိၣ်တၢ်ယီၤ, ပှၤလၢအဟိၣ်တၢ်ယီၤတၢ်မ့ၢ်ဘါတၢ်ဂီၤတၢ်ဖီၣ်မ့ၢ်ဂ့ၤ, ပကထံၣ်ဘၣ်ဒၣ် လီၣ်ဖျါဆၢဒိၣ် 21 အဆၢဖိ 8 ဖဲန့ၣ်ဖျါဒၣ် ပှၤလၢတန့ၢ်သါဘၣ်မူခိၣ်သ့ၣ်တဖၣ်အဂ့ၢ်လီၤတံၢ်လီၤဆဲးန့ၣ်လီၤ. ပမ့ၢ်ကွၢ်လၢလံာ်စီဆှံပူၤအိၣ်ဖျါဝဲဒၣ်လီၤတံၢ်လီၤ မတၤသ့ၣ်တဖၣ်လဲၣ်န့ၣ် ပမ့ၢ်ကွၢ်စ့ၢ်ကီး ပကသ့ၣ်ညါဘၣ်ဝဲဒၣ် ဖဲဆၢဖိ 8 န့ၣ်တဲလဲၣ်, ပှၤလၢအပျံၤတၢ်, ဒီးပှၤလၢအတနာ်ဘၣ်ယွၤ, ပှၤလၢအမၤအၢမၤသီတၢ်, ပှၤလၢအမၤသံပှၤကညီ, ပှၤလၢအမၤကမၣ်မုၣ်ကမၣ်ခွါ, ပှၤဟိၣ်တၢ်ယီတၢ်, ပှၤဘါတၢ်ဂီၤကယဲၢ်, ပှၤလၢအကတိၤတၢ်ကဘျံးကဘျၣ်တဖၣ်န့ၣ် ကန့ၢ်ဘၣ်အဂီၢ်လၢနိၣ်မဲာ်အူဒီးကအိၣ်လၢကးအပူၤလီၤ. အဝဲန့ၣ်မ့ၢ်တၢ်သံပှဲၤထီၣ် 21 စုလီၤ. ပှၤသ့ၣ်တဖၣ်အံၤဒ်တပာ်လၢကစၢ်ယွၤအစရီပူၤလၢကန့ၢ်သါ, တၢ်န့ၢ်သါလၢမူကမဲာ်ထံမဲာ်နိတအိၣ်လီၤဒ်တမ့ၢ်ဘၣ်. အဃိသတးယသ့ဘၣ်သူၣ်ဘၣ်သး လံာ်စီဆှံ တၢ်လၢလံာ်တၢ်လီၣ်ဖျါန့ၣ် ပှၤလၢအကွဲးဝဲတဂၤန့ၣ် အဝဲဒၣ် အိၣ်ဒီးတၢ်တိာ်လၢလၢပှဲၤပှဲၤဒီး အဝဲဒၣ်လၢခံကတၢၢ်န့ၣ် ကွဲးဝဲဒၣ်ဒီးမုၢ်လၢ်ဝဲဒၣ်ကစၢ်ယွၤန့ၣ် ပမ့ၢ်ကွၢ်ဖဲလီၣ်ဖျါဆၢဒိၣ် 22 ဆၢဖိ 20 တုၤလၢ 21, ပှၤလၢအအုၣ်အသးတၢ်အံၤတဖၣ်စံးဝဲဒၣ် အခီပညီခရံာ်လၢအလီၣ်ဖျါထီၣ်သးလၢစီၤယိၤဟၣ်မဲာ်ညါန့ၣ် အုၣ်သးလီၤတံၢ်လီၤဆဲးလၢလံာ်တၢ်လီၣ်ဖျါအဂ့ၢ်အဃိ အဝဲကွဲးကွဲးကွဲးတဲအမၤဝဲဒၣ် အၤမ့ၣ်. ယွၤအုၣ်အသး အဝဲကွဲးဝဲလံာ်အံၤဒီးမၤဝဲဒၣ်အၤမ့ၣ်, ဒီးတဲဒၣ်လၢ ဟဲကစၢ်ယ့ၣ်ၡူးခရံာ်ဧၢ, အဝဲဒၣ်မုၢ်လၢ်ဝဲဒၣ် လၢကထံၣ်ဘၣ်ဝဲဒၣ် တၢ်လၢကစၢ်ယွၤတဲသ့ၣ်တဖၣ်အံၤန့ၣ်လီၤ. နလူၤဃုတိာ်တၢ်ဘှံးနသးဒိၣ်မး တနံၤညါအံၤ လက်တွေ့ လီၤ. နကစၢ်နစ့လီၤ, နကမၤန့ၢ်အဂီၢ် နဘၣ်လဲၤတန်းစီလၢ ဘဏ်, နဘၣ်လဲၤဟံးတိာ်က့ၤ အစောကြီး, အန့ၣ်မၤန့ၢ်ဧါ, တန့ၢ်တဘျီဃီဘၣ်, ဆ့က့ၤနၤလၢလီၢ်ခံတနွံ, ဆ့က့ၤနၤလၢလီၢ်ခံတသီ, အန့ၣ်နကစၢ်နစ့လီၤ. အဃိတနံၤအံၤဟီၣ်ခိၣ်တၢ်ထူးတၢ်တီၤ နလူၤပိာ်ခံတၢ်ဘှံးနသးမး, တနံၤညါအံၤဘၣ်ကွၢ်လိက့ၤန့ၢ်ကၠးဖီသ့ၣ်တဖၣ်, အဝဲသ့ၣ်တဖၣ်မုၢ်ဟဲထီၣ်ဒီးကွၢ်ထီၣ်တၢ်ဆူမုၢ်အိၣ်, ဒ်န့ၣ်အသိးပဝဲသ့ၣ်တဖၣ် လၢမ့ၢ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်စ့ၢ်ကီး မုၢ်ဟဲထီၣ်ဝဲဒၣ်လၢ ပဝဲသ့ၣ်တဖၣ်ပဂီၢ်လံ. တနံၤညါအံၤ မ်မုၢ်တနံၤလၢကစၢ်ယွၤတ့လီၤလၢအိၣ်ဒီးအခီပညီ, ကစၢ်ယွၤလၢအိၣ်ဒီးအခီပညီလၢတၢ်ကိးမံၤဒဲးလၢမၤဝဲန့ၣ် တနံၤအံၤပကသ့ၣ်ညါဒီးလဲၤတၢ်ဒီးန့ၣ်လီၤ. တလါဒီးတလါ တလိၣ်နယံာ်တရၢ်ဆံးလၢၤဘၣ်. ကစၢ်ယွၤလုၢ်ထီၣ်အသးလၢနဂီၢ်လၢကမၤန့ၢ်နၤတၢ်ခဲလၢာ်လံန့ၣ်လီၤ. အဃိန့ၣ် ပမ့ၢ်ကွၢ်ဒၣ်လံာ်စီဆှံ လံာ်သးသယုၢ်တၢ် လၢဒုးသ့ၣ်နီၣ်ထီၣ်က့ၤပှၤဒ်မ့ၢ်ဒၣ်တၢ်မနုၤလဲၣ်, အဘျုးအဖှိၣ်သီကတဲာ်ကတီၤသးကိးဂီၤဒဲး, နမၤတီနကလုၢ်လီၤတံၢ်လီၤဆဲးလီၤ. ကစၢ်ယွၤတ့လီၤတၢ်ခဲလၢာ်အခီပညီအိၣ်လီၤ. ယွၤတ့လီၤနၤ, ယွၤတ့လီၤယၤအခီပညီအိၣ်, မုၢ်တနံၤအံၤ အခီပညီအိၣ်, တၢ်သံအဝးဘၣ်ခီအခီပညီအိၣ်, အဂ့ၢ်ဒ်လဲၣ်တၢ်ခဲလၢာ်န့ၣ် မ့ၢ်လၢခရံာ်ဒုးလၢထီၣ်ပှဲၤထီၣ်အီၤ လၢပဝဲသ့ၣ်တဖၣ်ပဂီၢ်န့ၣ်လီၤ. အဃိန့ၣ် မ်ပလဲၤတၢ် ဒီးဒုးမူထီၣ် မုၢ်တနံၤအံၤလၢကစၢ်ယွၤပာ်မူပှၤလၢပှဲၤဒီးအခီပညီအံၤ, ဒီးပကမ့ၢ်ပှၤသ့ၣ်တဖၣ်လၢစံးထီၣ်ပတြၢၤသကိးကစၢ်ယွၤ လၢအဒုးအိၣ်တၢ်အခီပညီခဲလၢာ်ခီဖျိပဝဲသ့ၣ်တဖၣ်န့ၣ်တက့ၢ်. မ်ယွၤဆိၣ်ဂ့ၤက့ၤယွၤကလုၢ်ကထါ ဒီးမူဝဲဒၣ်လၢပဝဲသ့ၣ်တဖၣ်ပပူၤ, ဒီးတနံၤညါအံၤအခီပညီအိၣ်န့ၣ် ပကဒုးလၢထီၣ်ပှဲၤထီၣ်ခီဖျိလၢတၢ်လဲၤတၢ်ဒီးကစၢ်ယွၤန့ၣ်တက့ၢ်. တၢ်ဘျုးဒိၣ်မးလီၤ. ပစံးဘျုးဘၣ် ပသရၣ်ဒိၣ်နီၢ်ကစၢ်ဒၣ်ဝဲ လၢဟ့ၣ်ခီဟ့ၣ်နီၤပှၤလၢကစၢ်ကလုၢ်ကထါ, ဒီးပစံးဘျုးကစၢ်ယွၤဒိၣ်ဒိၣ်အါအါ လၢမုၢ်တဂီၤအံၤကတဲာ်ကတီၤန့ၢ်ပှၤ လၢအကလုၢ်ကထါတၢ်မ့ၢ်တၢ်တီ, ဒီးလၢပှဲၤဝဲဒၣ်ဒိၣ်မးအဃိန့ၣ်လီၤ. ဒီးတၢ်ထုကဖၣ် ကွံာ်ကညးအဆၢကတီၢ်အံၤန့ၣ်ဒီး ပဃ့သကွံာ်ကညးကဒီး ပသရၣ်ဒိၣ်နီၢ်ကစၢ်ဒၣ်ဝဲ လၢကဘါထုကဖၣ်တၢ်စ့ၢ်ကီးန့ၣ်လီၤ. ဒီးမုၢ်တဂီၤအံၤ ပသ့ၣ်နီၣ်ဆၢဂ့ၤဆၢဝါဘၣ် ပှၤလၢချုးန့ၢ်နံၣ်အိၣ်ဖျဲၣ်ဆၢက့ၤသ့ၣ်တဖၣ်မ့ၢ်ဂ့ၤ, ဒီးဆီဒၣ်တၢ် ပှၤဆူးပှၤဆါသ့ၣ်တဖၣ် လၢပသရၣ်ဒိၣ်သ့ၣ်ညါသ့ၣ်တဖၣ်, ဒီးတၢ်ထုကဖၣ်အဂ့ၢ်ဘၣ်တၢ်ပာ်ဖျါထီၣ်အသိးသ့ၣ်တဖၣ်, ဒီးဒ်န့ၣ်အသိး ပှၤလၢအလိၣ်ဘၣ်တၢ်မၤစၢၤသ့ၣ်တဖၣ် ကိးဂၤဒဲးအဂီၢ်န့ၣ်ဒီး တနံၤညါအံၤ ပဝဲကိးဂၤဒဲးစ့ၢ်ကီးလၢသးတဖျၢၣ်ဃီ ပကသ့ၣ်နီၣ်ဘါထုကဖၣ်ဆၢဂ့ၤဆၢဝါသကိးစ့ၢ်ကီးန့ၣ်တက့ၢ်. ဒီးအခဲအံၤ တချုးလၢပလဲၤဒံးလၢပတၢ်ထုကဖၣ်ဒံးဘၣ်န့ၣ်ဒီး အဆိကတၢၢ်ပကရူၢ်သကိးပ motto လၢအိၣ်ဖျါဝဲဒၣ်ဖဲ လံာ်ခံကွဲးနီၣ်တၢ်အဆၢဒိၣ် 7 အဆၢဖိ 14 မ့ၢ်ဝံၤဒီး ပကသးဝံၣ်တၢ်ထုကဖၣ်အတၢ်သးဝံၣ်တဆၢဒီး ပကဟံးန့ၢ်တၢ်ဆၢကတီၢ်တစိၢ်ဖိ လၢပတၢ်ကတိၤတၢ်ဒီးကစၢ်ယွၤခီဖျိတၢ်ထုကဖၣ် မ့ၢ်ဝံၤဒီး ပသရၣ်ဒိၣ်နီၢ်ကစၢ်ဒၣ်ကဘါထုကဖၣ်က့ၤတၢ်န့ၣ်လီၤ. ခံကွဲးနီၣ်တၢ်အဆၢဒိၣ် 7 အဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢကျဲအၢအအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်အတၢ်ဒဲးဘး, ဒီးမၤဘျါက့ၤအထံအကီၢ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤလၢဟီၣ်ခိၣ်လီၤ. ဒုးတီၤလီၤယၤလၢယွၤမဲာ်ညါ, မၤဖျါကယဲၢ်ယသးလီၤတၢ်, တၢ်ကီတၢ်ခဲမ့ၢ်ဘၣ်ယၤဒီး, ဒ်သိးကပုၢ်တၢ်လ့ပစီ ယမုၢ်လၢ်တၢ် မ့ၢ်တၢ်အံၤလီၤ. တၢ်ထုကဖၣ်အဆၢကတီၢ်. ဘါထုကဖၣ်သကိး ဃုာ်ဒီးပကစၢ်ခရံာ်လၢအိၣ်လၢပၢ်စံးထွဲ အဘၣ်ပၢ်ဧၢ, လၢပတသ့ၣ်ညါတၢ်နီတမံၤ, လၢပတမ့ၢ်တၢ်နီတမံၤဒံးအဆၢကတီၢ်ဒၣ်လဲာ်, နမ့ၢ်ကစၢ်တဂၤလၢတ့ပှၤ, ဒီးနမ့ၢ်ကစၢ်တဂၤလၢပာ်လီၤတၢ်တိာ်လၢလၢပှဲၤပှဲၤ, လၢပကအိၣ်မူပာ်ဖျါထီၣ်ကစၢ်တၢ်မ့ၢ်တၢ်အဃိန့ၣ်လီၤ. တမ့ၢ်လၢပဂ့ၤအဃိ, တမ့ၢ်လၢပဃိဘၣ်, မ့ၢ်ဒၣ်လၢယွၤအတၢ်ဟ့ၣ်အဃိန့ၣ်, တနံၤညါအံၤ နဒုးသ့ၣ်ညါပှၤ, ဒီးပကလဲၤခီဖျိမုၢ်နံၤလၢအပှဲၤဒီးကစၢ်ယွၤတ့လီၤအံၤ, လၢယွၤအလၤကပီၤအဂီၢ်အဃိ, မ်ယွၤအမံၤဘၣ်တၢ်စံးထီၣ်ပတြၢၤအီၤစိၤစိၤဃၣ်ဃၣ်န့ၣ်တက့ၢ်. ပအိၣ်ဒီးပဒီပုၢ်ဝဲၢ်သ့ၣ်တဖၣ် လၢချုးန့ၢ်နံၣ်အိၣ်ဖျဲၣ်ဆၢက့ၤ, လၢလါတလါညါအံၤကိးဂၤဒဲး ပဆၢဂ့ၤအီၤ ကဘၣ်ဆိၣ်ဂ့ၤဆိၣ်ဝါလၢနၤ, လီၤဆီဒၣ်တၢ်ကစၢ်သးဘိယွၤဧၢ, နကဆိၣ်ဂ့ၤဘၣ် 26 သီ, ဖု Reverend စီၤဘီ အဝဲဒၣ်ကပှဲၤထီၣ်ဒၣ် နံၣ်အိၣ်ဖျဲၣ်ဆၢက့ၤ 80 ဘါထုကဖၣ်လၢအဝဲဒၣ်အဂီၢ်လၢတလါညါအံၤ, နကဟ့ၣ်အီၤတၢ်ဂံၢ်တၢ်ဘါ, ဆိၣ်ဂ့ၤအီၤ, အံးထွဲကွၢ်ထွဲပၢဆှၢအီၤဒီးလဲၤတၢ်ဒီးအီၤ, ကမ့ၢ်ပှၤလၢအဘၣ်ဆိၣ်ဂ့ၤလၢနၤ, ဒီးမၤလၤကပီၤဒံးနၤဒ်ကစၢ်ပှၤဒိးဖှူသးစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, ပအဲၣ်ဒိးဘါထုကဖၣ် စံးဘျုးဒီးဆၢဂ့ၤ ပဒီပုၢ်ဝဲၢ်သ့ၣ်တဖၣ် လၢကစၢ်ပာ်ဖှိၣ်ပှၤ အိၣ်လၢတၢ်လီၢ်အါပူၤအါတီၤ, ဒီးဘူၣ်သကိးဘါသကိးဒီးစးထီၣ်ဘၣ်ကစၢ်အမုၢ်တနံၤဒီးကစၢ်ယွၤလၢတၢ်ဒိးပၢဒိးအးလီၤပသးလၢကစၢ်အစုပူၤ, ကစၢ်သးဘိယွၤဧၢ, တၢ်ဘျုးဒိၣ်မး, ဒီပုၢ်ဝဲၢ်လၢ YouTube သ့ၣ်တဖၣ်မ့ၢ်ဂ့ၤ, ဒီပုၢ်ဝဲၢ်သ့ၣ်တဖၣ်လၢ Zoom meeting သ့ၣ်တဖၣ်အံၤကိးဂၤဒဲး, ပအိၣ်ဒီးပတၢ်ဝံတၢ်ယိးသ့ၣ်တဖၣ်ကိးဂၤဒဲးလီၤ. ပှၤကညီဒုတလၢပှဲၤဘၣ်. ဘၣ်ဆၣ်တနံၤအံၤတၢ်လၢတၢ်ပှဲၤအကစၢ်လၢမ့ၢ်ဒၣ် ပကစၢ်လၢပဘူၣ်ထီၣ်ဘါထီၣ်တဂၤအံၤ, အဝဲဒၣ်ကမၤလၢပှဲၤန့ၢ်ပတၢ်ထုကဖၣ်ဒၣ်လဲာ်အဃိ, ကစၢ်သးဘိယွၤ ဟီၣ်ခိၣ်ချၢပှၤဘၣ်ဆိၣ်ဂ့ၤန့ၢ်ပဝဲသ့ၣ်တဖၣ်တအိၣ်ဘၣ်. အဃိကစၢ်သးဘိယွၤဧၢ, တနံၤအံၤပစံးဘျုးက့ၤနၤ လၢပအိၣ်ဒီးပှၤမၤသကိးတၢ်သ့ၣ်တဖၣ်, ပစံးဘျုးနၤလၢပအိၣ်ဒီးကစၢ်ယွၤအကလုၢ်ကထါ, ပစံးဘျုးက့ၤနၤလၢပအိၣ်ဒီးတၢ်လုၢ်ဃ့သကွံာ်ကညး, ပစံးဘျုးနၤလၢပအိၣ်ဒီးတၢ်သးတဖျၢၣ်ဃီလၢကစၢ်အမဲာ်ညါန့ၣ်လီၤ. ကစၢ်သးဘိယွၤဧၢ, ဆိၣ်ဂ့ၤတနံၤအံၤပှၤလၢအမၤသကိးတၢ်ကိးဂၤဒဲးလၢတၢ်ဘူၣ်တၢ်ဘါ, လၢဟံးန့ၢ်မူဒါတဂၤဒၣ်တဂၤစုာ်စုာ်, ပုၢ်ဒ့ခွါလၢပလီၢ်ဆ့ၣ်နီၤမ့ၢ် ပုၢ်ဒ့မုၣ်လၢဖီၣ်န့ၢ်ပှၤစဲးဖီကဟၣ်ဒိတၢ်ဂီၤ, ဒ်န့ၣ်အသိးကစၢ်သးအိၣ်မူလၢဒ့တၢ်, ဒီးယွၤအပှၤမုၣ်ကိးဂၤဒဲးလၢအိၣ်လၢကစၢ်ခီၣ်ထံးမဲာ်ညါန့ၣ် ပစံးဘျုးကစၢ်ယွၤ လၢနဒုးလၢဒုးပှဲၤပှၤခီဖျိလၢကစၢ်ယွၤအကလုၢ်ကထါအံၤန့ၣ်လီၤ. ကစၢ်သးဘိယွၤ တနံၤညါအံၤ ဒ်ပစးထီၣ်တ့ၢ်ပတၢ်အိၣ်မူဒီးကစၢ်ယွၤ လၢပကလဲၤတၢ်အသိးန့ၣ် တနံၤအံၤပကလဲၤတၢ်ဒီးနၤ တုၤဒၣ်လဲာ်လၢ ပကမၤကတၢၢ်ပတၢ်အိၣ်မူ ခီဖျိလၢကစၢ်ယွၤမၤတၢ်ဒီးပကသ့စံးဘျုးက့ၤအီၤ ကသ့ကန့ၢ်အီၤမၤစၢၤဘၣ်န့ၣ်တက့ၢ်. ယွၤပကစၢ်ဧၢ, ပအဲၣ်ဒိးဘါထုကဖၣ် ဒီးဃ့သကွံာ်ညါထီၣ်တၢ် ဒ်ပမ့ၢ်ပှၤသ့ၣ်တဖၣ်လၢအလိၣ်ကစၢ်ယွၤအတၢ်မၤစၢၤလၢတၢ်ဝံတၢ်ယိးလၢအိၣ်ဒီးပဝဲသ့ၣ်တဖၣ်အဃိန့ၣ်လီၤ. ကြၢးဂၤဒ်ပတကြၢးဘၣ်, ဂ့ၤဂၤဒ်ပတဂ့ၤဘၣ်. ဘၣ်ဆၣ်ကစၢ်သး နတၢ်ဂ့ၤတၢ်ဝါအံၤဒိၣ်ဘၢပဝဲသ့ၣ်တဖၣ်ပတၢ်ဂံၢ်စၢ်ဘါစၢ်, နတၢ်ဘျုးတၢ်ဖှိၣ်ဒိၣ်ဘၢပဝဲသ့ၣ်တဖၣ်ပတၢ်တလၢတပှဲၤအဃိ ပဃ့ထီၣ်နၤအံၤ, တမ့ၢ်လၢတၢ်ပာ်ထီၣ်ထီအသးဘၣ်ထဲ တၢ်ဆီၣ်လီၤသးဒီးတၢ်ထိၣ်ကစှၤလီၤပသးလၢယွၤအမဲာ်ညါထဲတဂၤအံၤ, တၢ်နာ်လၢအဂၢၢ်ကျၢၤလၢပာ်ဖှိၣ်ထီၣ်သး လၢကထဲသိးတဘၣ်ချံ, ဒီးမ့ၢ်တထဲဒၣ်လဲာ်ကစၢ်ကမၤလၢထီၣ်ပှဲၤထီၣ်က့ၤန့ၣ်, ဒီးကစၢ်ကဆိၣ်ဂ့ၤပတၢ်ဃ့သကွံာ်ညါသ့ၣ်တဖၣ် မၤလၢပှဲၤက့ၤအါန့ၢ်ဒ်တၢ်ဘၣ်ကစၢ်, အါန့ၢ်တၢ်ဘၣ်ပသးဒီးဒ်တၢ်ဘၣ်ကစၢ်ယွၤအသးအသိးကသ့အီၤမၤစၢၤဘၣ်န့ၣ်တက့ၢ်. အဆိကတၢၢ်ဒ်ပအဲၣ်ဒိးဘါထုကဖၣ်လီၤဆီဒၣ်တၢ်ကစၢ်သးဘိယွၤဧၢ, ထံကီၢ်တဘ့ၣ်အံၤ လၢနပာ်လီၤပှၤ, လၢပဝဲသ့ၣ်တဖၣ်ပမူဘၣ်လၢအပူၤ, ဒီးပအိၣ်ဘၣ်လၢအပူၤအံၤကစၢ်သးဘိယွၤဧၢ, တၢ်ကီတၢ်ခဲဖိသ့ၣ်တဖၣ် လၢနဒုးလဲၤခီဖျိပဝဲသ့ၣ်တဖၣ်ဘၣ်ဃးဒီး တၢ်ပျံၤတၢ်ဖုးမ့ၢ်ဂ့ၤ, တၢ်ဒုးတၢ်ယၤသဝံသဝါမ့ၢ်ဂ့ၤ, တၢ်န့ၢ်ဆူၣ်န့ၢ်စိန့ၢ်ကမီၤသ့ၣ်တဖၣ်, ကစၢ်သးဘိယွၤဧၢ, အိၣ်ဝးတရံးပဝဲသ့ၣ်တဖၣ်လီၤ. ဘၣ်ဆၣ်တနံၤအံၤတၢ်သ့ၣ်တဖၣ်အံၤ တမ့ၢ်လၢပကဂုၤက့ၤပလီၢ်ခံဘၣ်. မ့ၢ်လၢပဝဲသ့ၣ်တဖၣ်ပကလဲၤတၢ်ဒီးကစၢ်ဆူညါ ဒ်ဘူၣ်ထီၣ်န့ၢ်ဒံးတၢ်ကီတၢ်ခဲလၢအကွၢ်ဆၢၣ်မဲာ်ပှၤဒီးမၤနၢၤအီၤလၢပှၤနစၢ်ဖိယ့ၣ်ၡူးခရံာ်အမံၤလီၤ. အဂ့ၢ်လၢနကလုၢ်ကထါအိၣ်ဝဲဒၣ် ပာ်သုသးခူတလ့ၢ်, အဂ့ၢ်ဒ်အံၤ ယမၤနၢၤဟီၣ်ခိၣ်အဃိန့ၣ် ကစၢ်သးအိၣ်တနံၤညါအံၤ တၢ်လၢအကြၢးကတၢၢ် ခိၣ်နၢ်, ဒ်န့ၣ်အသိးပှၤလၢအဘၣ်ဖီၣ်ဃာ်စၢဃာ်သ့ၣ်တဖၣ်ကထူၣ်ဖျဲးထီၣ်က့ၤ, ပှၤလၢအဘၣ်ကွၢ်ဆၢၣ်မဲာ်ဒီးတၢ်ဒုးတၢ်ယၤသဝံသဝါသ့ၣ်တဖၣ် ကထံၣ်ဘၣ်က့ၤကစၢ်စံးတၢ်မၤစၢၤဒီးကတဲာ်ကတီၤတၢ်ဆိၣ်ဂ့ၤဒိၣ်န့ၢ်ဒံးတၢ်လၢပဆိကမိၣ်အီၤတသ့ ဒီးတကးဒံးဘၣ်ကစၢ်သးဘိယွၤဧၢ, နကတဲာ်ကတီၤဘၣ်စ့ၢ်ကီးပှၤလၢအဘၣ်ဒိဘၣ်ထံးသ့ၣ်တဖၣ်, လၢကျိာ်သးမျိာ်သးသ့ၣ်တဖၣ်မ့ၢ်ဂ့ၤ, မိၢ်ဖိဆံးသ့ၣ်တဖၣ်မ့ၢ်ဂ့ၤ, သူၣ်က့သးပှၢ်သ့ၣ်တဖၣ်အံၤ ဆိၣ်ဂ့ၤဝဲသ့ၣ်တဖၣ်ကိးဂၤဒဲး အဒိၣ်ကတၢၢ်ဒ်တၢ်အီၣ်တၢ်အီလၢကစၢ်ယွၤကမၤလီၤ ကတဲာ်ကတီၤန့ၢ်အီၤ လၢတနံၤညါအံၤ ကစၢ်သးဘိယွၤဧၢ, အိၣ်ဒီးတၢ်ဆိၣ်ဂ့ၤကျဲဒီးအဝဲသ့ၣ်ကဒိးန့ၢ်ဘၣ်ဂ့ၤဘၣ်အီၤမၤစၢၤဘၣ်န့ၣ်တက့ၢ်. ပှၤကလုာ်ခိၣ်နၢ်ကမ့ၢ်ပှၤလၢအပာ်ဒိၣ်နၤလၢတၢ်ကိးမံၤဒဲးအဖီခိၣ်န့ၣ်တက့ၢ်. ဘါထုကဖၣ်စ့ၢ်ကီး လီၤဆီဒၣ်တၢ် ပှၤလၢဘၣ်ဒီသဒၢသးလၢ CDM သ့ၣ်တဖၣ်မ့ၢ်ဂ့ၤ, ကစၢ်သးကၠိဖိ ကၠိသရၣ်သရၣ်မုၣ်သ့ၣ်တဖၣ်ဒီး ပှၤလၢအမၤပဒိၣ်တၢ်ဖံးတၢ်မၤကိးဂၤဒဲး ကသံၣ်သရၣ်သရၣ်မုၣ်သ့ၣ်တဖၣ်, ဒီးခဲလၢာ်ခဲဆ့ ကစၢ်သးဒီသဒၢအဝဲသ့ၣ်တဖၣ်, ကစၢ်သးဘိယွၤဧၢ, အဝဲသ့ၣ်တဖၣ် ဘၣ်ပျံၤဘၣ်ဖုးတၢ် ဘၣ်အိၣ်ဒီသဒၢသးဆၢကတီၢ် အံးထွဲကွၢ်ထွဲပၢဆှၢ ဒီးပနာ်က့ၤ တၢ်ပၢတၢ်ပြးလၢအဟဲခီဖျိသးလၢကစၢ်ယွၤ ဒ်ကစၢ်ယွၤပာ်လီၤဝဲန့ၣ် ပကထံၣ်ဘၣ်က့ၤ လၢတၢ်ဘၣ်ကစၢ်ယွၤအသးအဃိန့ၣ်တက့ၢ်. ယွၤပကစၢ်သးဘိ, ပဝဲသ့ၣ်တဖၣ်တနံၤညါအံၤ ခီဖျိလၢတၢ်အိၣ်သးအဃိ, ပဘၣ်သန့ၤပသးလၢနအါထီၣ်နဒုးနၢ်ပၢၢ်ပှၤ လၢပကဂဲၤဆၢထၢၣ်လၢကစၢ်ယွၤဒီးတၢ်မ့ၢ်တၢ်တီအဂီၢ်အဃိန့ၣ်တက့ၢ်. ဘါထုကဖၣ်ဆၢဂ့ၤဆၢဝါဘၣ်စ့ၢ်ကီးဒံး သူၣ်က့သးပှၢ်သ့ၣ်တဖၣ်လၢအိၣ်လၢပသိးပကျါလၢဘၣ်ဘါထုကဖၣ်, အဝဲသ့ၣ်တဖၣ်မူဝဲဒၣ်လၢတၢ်ထုကဖၣ်, မူဝဲဒၣ်လၢအဝဲသ့ၣ်တဖၣ်အတၢ်မုၢ်လၢ်ဆူညါအံၤကသ့အဂီၢ် ဘါထုကဖၣ် လီၤဆီဒၣ်တၢ်သူၣ်က့သးပှၢ်သ့ၣ်တဖၣ်အဂီၢ်, တၢ်အီၣ်တၢ်အီလၢအီၣ်ဝဲသ့ၣ်တဖၣ်ကဲအံၤကဲဘါအီၤ, ဒီးဟ့ၣ်အီၤတၢ်စိတၢ်ကမီၤတၢ်ဂံၢ်တၢ်ဘါလၢအခီဖျိသးလၢနၤ, ဆိၣ်ဂ့ၤဘၣ် ကစၢ်သးဘိယွၤဖံဖံလါစ့ နကဟ့ၣ်အီၤတၢ်ဂံၢ်တၢ်ဘါ, ဆိၣ်ဂ့ၤဘၣ်စ့ၢ်ကီးဒံး ပဖုပီ အဝဲဒၣ်စ့ၢ်ကီးလိၣ်တၢ်ဂံၢ်တၢ်ဘါ ဟ့ၣ်အီၤတၢ်စိတၢ်ကမီၤအခီဖျိသးလၢနၤ, ဆိၣ်ဂ့ၤဘၣ်ဖုတၢ်အိၣ်ဖှိၣ်သရၣ်ဒိၣ်တၢ်ယူးယီၣ် အဝဲစ့ၢ်ကီး လိၣ်ဘၣ်ဝဲဒၣ်တၢ်ဂံၢ်တၢ်ဘါဟဲခီဖျိသးလၢကစၢ်သးဘိအိၣ်လၢကစၢ်ကဟ့ၣ်အီၤလၢ အဝဲဒၣ်တၢ်အိၣ်မူန့ၣ်လီၤ. ဆိၣ်ဂ့ၤဘၣ်ဖုဖိကစၢၢ်ပၢ်မ့ၢ်ဂ့ၤ, ဆိၣ်ဂ့ၤဒီးမၤစၢၤဘၣ်ဖံဆါမ့ၢ်ဂ့ၤ, ကၠံပၢ်မ့ၢ်ဂ့ၤ, ဒီးတကးဒံးဘၣ်ကစၢ်သးဘိဆိၣ်ဂ့ၤဘၣ်ဖံထူဂ့ၤ, ဆိၣ်ဂ့ၤမၤစၢၤဘၣ်ဖံခါရံၣ်ဖိမ့ၢ်ဂ့ၤ, ဒ်န့ၣ်အသိးဒီးဖံမုၢ်ဝါမ့ၢ်ဂ့ၤ, ဆိၣ်ဂ့ၤမၤစၢၤဘၣ်ဒီပုၢ်ဝဲၢ်သးမုာ်အမိၢ်, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဖံမ့ၢ်ရံၣ်မ့ၢ်ဂ့ၤ, ဒီးတကးဒံးဘၣ် ဆိၣ်ဂ့ၤဘၣ်စ့ၢ်ကီးဒံးတၢကလုၢ်ထူအဖံ, ဖံအ့ဖြ့ၣ်မိၢ် ဆိၣ်ဂ့ၤဘၣ်အီၤ, ဒီးဆိၣ်ဂ့ၤမၤစၢၤဘၣ်ဖုသၣ်ရ့ၣ်ဘီပၢ်သ့ၣ်တဖၣ်န့ၣ်တက့ၢ်. ပအဲၣ်ဒိးဘါထုကဖၣ်လၢဖံအဲၣ်လၣ်မိၢ် အဲၣ်လၣ်ဖီမိၢ်အဂီၢ်လီၤ. အဝဲဒၣ်ဒုးသငဲၢ်ပၠးတစဲးတစဲးလံ ဘါထုကဖၣ်လၢကစၢ်ကဟ့ၣ်အီၤတၢ်ဂံၢ်တၢ်ဘါဟဲခီဖျိသးလၢနၤ, ဆိၣ်ဂ့ၤဘၣ်တံၤသကိးဖးလံမုၢ်ပှၢ်ပိာ်မုၣ် အဝဲဒၣ်ဒုးဟးတသ့ဘၣ် ဘၣ်တွံၢ်ဒၣ်အခံလီၤ. ဘၣ်ဆၣ်ကစၢ်မ့ၢ်ပှၤလၢပာ်ဒိၣ်ကစၢ်ယွၤလၢတၢ်ကိးမံၤဒဲးလီၤ. ဆိၣ်ဂ့ၤဒီးမၤစၢၤညါ design ထူမိၢ်သးပှၢ်လံ, ဘၣ်ဆၣ်အဝဲဒၣ်ဘၣ်ကွၢ်ဆၢၣ်မဲာ်ဒီးကလံၤတၢ်ဆူးတၢ်ဆါလၢမၤတံာ်တာ် ဘါထုကဖၣ်ကစၢ်သးဘိယွၤ နစိနကမီၤမၤတၢ်ခဲလၢာ်သ့လီၤ. ပှၤကညီဒ်တဲဒၣ်အသးပှၢ်လံ, တဲဒၣ်အသးစၢ်ဒ်သ့လီၤ. ဘၣ်ဆၣ်ကစၢ်ယွၤအမဲာ်ညါတၢ်တသ့ဒိၣ်ဒီးနီတမံၤဘၣ်န့ၣ်လီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ခုၣ်ဖီအဖု, အဝဲဒၣ်စ့ၢ်ကီးလၢအသးပှၢ်ဘၣ်ကလံၤဒိအီၤ, သရၣ်မုၣ်အဲၣ်မူဆၢအပၢ်စ့ၢ်ကီးကလံၤဒိအီၤ, ဆိၣ်ဂ့ၤမၤစၢၤဘၣ်အီၤ တံၤအဲၣ်လွဲၢ်အဂီၢ်မ့ၢ်ဂ့ၤ, တကးဒံးဘၣ်ကစၢ်သးဘိဘါထုကဖၣ်လၢတံၤသကိးမဲာ်သၣ်, အဝဲသ့ၣ်တဖၣ်သးပှၢ်လံ မၤဒိးန့ၢ်ဝဲဒၣ်တၢ်ဆူးတၢ်ဆါအဃိ ဘါထုကဖၣ်လၢအဝဲဒၣ်အဂီၢ်, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး လီၤဆီဒၣ်တၢ်ကစၢ်သးဘိယွၤဧၢ, သ့ၣ်နီၣ်ဘါထုကဖၣ်ပှၤသူၣ်က့သးပှၢ်သ့ၣ် ဖီစီဖံမ့ၢ်ဂ့ၤ, ညါစီဖီမိၢ်အဂီၢ်မ့ၢ်ဂ့ၤ, ဆိၣ်ဂ့ၤအဝဲသ့ၣ်တဖၣ်ကဘၣ်ဆိၣ်ဂ့ၤဆိၣ်ဝါပှဲၤဂံၢ်ပှဲၤဘါ ဒီးအိၣ်ဆူၣ်အိၣ်ချ့အဂီၢ်မၤစၢၤဘၣ်န့ၣ်တက့ၢ်. သ့ၣ်နီၣ်ဘါထုကဖၣ်ပဒီပုၢ်ဝဲၢ်သ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါလီၤလီၤဆီဆီ လၢ cancer တၢ်ဆူးတၢ်ဆါသ့ၣ်တဖၣ်လီၤ. ကစၢ်သးဘိနၢ်ဟူဘၣ်လၢပညါအဲၣ်စ့ဝဲဒၣ်ဘၣ်ကွၢ်ဆၢၣ်မဲာ် throat cancer ဒီးဘၣ်ကူစါဟးဘျါသးလီၤ. တနံၤညါအံၤကစၢ်သးဘိယွၤ cancer ဒုးမ့ၢ်တၢ်ဆါတခါလၢပှၤကညီကူစါအီၤ အပတီၢ်တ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 ုၤလၢပှၤကညီမၤတသ့လၢၤဘၣ်ဒ်လၢာ်လီၤ. ဘၣ်ဆၣ်တနံၤအံၤကစၢ်သးဘိယွၤဧၢ, နသိၣ်လိပှၤခီဖျိပှၤမဲာ်ဘျီၣ်န့ၣ် ဂ့ၤဆိလီၤ. ဘၣ်ဆၣ်ကစၢ်ယွၤမၤဝဲဒၣ်သ့အဂ့ၢ်ဒ်လဲၣ် တၢ်ခဲလၢာ်န့ၣ် လၢယွၤအလၤကပီၤအဂီၢ်လီၤန့ၣ် ပနာ်ဝဲဒၣ်ဒ်န့ၣ်အဃိ ကစၢ်နစိနကမီၤတဖုၣ်ဝဲဒၣ်, နစုတဖုၣ်ဝဲဒၣ်လၢပှၤလၢဘၣ်ဆူးဘၣ်ဆါလၢကိးထီၣ်ဃ့သကွံာ်ညါတၢ်သးကညီၤသ့ၣ်တဖၣ်အဂီၢ်ဘၣ်. ဆိၣ်ဂ့ၤဘၣ်စ့ၢ်ကီးဒ်ပညါအဲၣ်စ့အဝၤစ့ၢ်ကီး ပသ့ၣ်ညါလၢအဝဲဒၣ်အသးဟိ အဃိဘၣ်ပျးသးလၢကသံၣ်သရၣ်စ့ၢ်ကီး ဘါထုကဖၣ်လၢအဝဲဒၣ်အဂီၢ်န့ၣ်လီၤ. ကီၢ်နဲၣ်ရဲၣ် အဝဲဒၣ်အသးစံၣ်ချ့အဃိ ကစၢ်သးဘၣ်လဲၤပျးသးလၢမုၢ်သၢနံၤ ဘါထုကဖၣ်လၢအဝဲဒၣ်အဂီၢ်န့ၣ်လီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ပဒီပုၢ်ဝဲၢ်ခွါ လၢအမ့ၢ်ဒၣ် Wisdom Bright ပနၢ်ဟူလၢအိၣ်ဃုနံၣ်တခီဒံးလီၤ. မ့ၢ်ဂဲၤဆၢထၢၣ်ဒီးတၢ်ထီၣ်လီၤ. မ့ၢ်တၢ်မနုၤတၢ်ဆါဒ်ပတသ့ၣ်ညါ ဘါထုကဖၣ်ကစၢ်ကတဲာ်ကတီၤတၢ်ဆိၣ်ဂ့ၤအဂ့ၤကတၢၢ်န့ၣ်တက့ၢ်. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ပဒီပုၢ်ဝဲၢ်ခွါကၠီၣ်သဲးလၢအဝဲဒၣ်ဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါလၢအဘ့ၣ်ဘီစ့ၢ်ကီး ဘါထုကဖၣ်လၢအဝဲဒၣ်အဂီၢ်စ့ၢ်ကီးန့ၣ်လီၤ. ဆိၣ်ဂ့ၤဒီးမၤစၢၤအဖိမုၣ်တလံနၢ်ဖိ အဝဲဒၣ်စ့ၢ်ကီးကစၢ်ဘၣ်တြီသွံၣ် ခီဖျိလၢအသွံၣ်ဝါအါဝဲဒၣ်န့ၣ်လီၤ. ဆိၣ်ဂ့ၤမၤစၢၤဘၣ်ဒီးဟ့ၣ်အီၤတၢ်စိတၢ်ကမီၤလၢ ကအိၣ်ဆူၣ်အိၣ်ချ့က့ၤပှဲၤဒီးတၢ်ဂံၢ်တၢ်ဘါဒီးဘိၣ်ဘံဃာ်လၢနတၢ်အဲၣ်ဒိးမၤလၢာ်အီၤန့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဒ်ဖိမုၣ်တလံနၢ်ဖိ လၢအဝဲဒၣ်ဘၣ်အိၣ်ထံလၢကပၤမ့ၢ်ဂ့ၤ, ဒ်န့ၣ်အသိးကစၢ်ဖိပှၤတူတူလ့ လၢထံကျီလူအီၤမ့ၢ်ဂ့ၤ, ကစၢ်သးဆိၣ်ဂ့ၤမၤစၢၤဘၣ်အီၤန့ၣ်တက့ၢ်. သ့ၣ်နီၣ်ဘါထုကဖၣ်လီၤဆီဒၣ်တၢ် ကစၢ်သးဘိပအိၣ်ဒီး ပဒီပုၢ်ဝဲၢ်ခွါကုနူလၢလဲၤကွဲးအသးမ့ၢ်ဂ့ၤ, ဒီးတကးဒံးဘၣ်ကစၢ်သးဘိ ပှၤဘၣ်ဆူးဘၣ်ဆါအဂုၤအဂၤသ့ၣ်တဖၣ် ပအးလီၤလၢကစၢ်အစုပူၤလၢကစၢ်နစိနမီၤကမၤဘျါက့ၤအီၤဒီး နမၤဘျါက့ၤသ့န့ၣ် ပဝဲသ့ၣ်တဖၣ်ပသးတဒ့ဒီအဃိ ပ ပအးလီၤအဝဲသ့ၣ်တဖၣ်လၢနစုပသးလၢဒိၣ်မးလီၤ. ဆိၣ်ဒီးဝဲလၢဘၣ်ကွၢ်ဆၢၣ်မဲာ် cancer တၢ်ဆူးတၢ်ဆါသ့ၣ်တဖၣ်ကိးဒ်နီၢ်ဂၤဒဲး, ကစၢ်သးဘိဆိၣ်ဂ့ၤမၤစၢၤဘၣ်ပသရၣ်မုၣ်စံးဘျုးမ့ၢ်ဂ့ၤ, ဒ်န့ၣ်သရၣ်မုၣ်တြီၢ်မ့ၢ်ဂ့ၤ, တကးဒီးသရၣ်ဒိၣ်ထံမူဖိမုၣ်မ့ၢ်ဂ့ၤ, ကိၣ်မီၤဆၣ်ပၢမ့ၢ်ဂ့ၤ, ပတံၤမ့ၢ်ဆွ့ၣ်မ့ၢ်ဂ့ၤ လၢဘၣ်တြီကံၢ်မိၣ်အဝဲသ့ၣ်တဖၣ်, ဒ်န့ၣ်အသိးဆိၣ်ဂ့ၤမၤစၢၤဘၣ်စ့ၢ်ကီး ဒ်ပဒီပုၢ်ဝဲၢ်ဘၣ်ကးသးဒ်မ့ၢ်မးတၢ်ယိာ်မ့ၢ်ဂ့ၤ, ပဒီပုၢ်ဝဲၢ်လၢဘၣ်က့ၤဆဲးက့ၤသးဒ်မ့ၢ်သရၣ်မုၣ်အါမုၣ်မ့ၢ်ဂ့ၤ, ပတံၤကီၢ်လါမ့ၢ်ဂ့ၤ, ဒီးဆိၣ်ဂ့ၤမၤစၢၤမၤအ့းဖ့န့စၢ်, ဒီးတကးဒံးဘၣ်ပှၤဂုၤဂၤလၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါသ့ၣ်တဖၣ်အံၤခဲလၢာ်စ့ၢ်ကီး ပအးလီၤလၢကစၢ်ယွၤလီၤ. တနံၤညါအံၤကသံၣ်ကသီ ကသံၣ်သရၣ်အဖီခိၣ်န့ၣ်အိၣ်ဒၣ်ကစၢ်ယွၤလီၤ. အဂ့ၢ်ဒ်လဲၣ်, ကစၢ်ယွၤမ့ၢ်တၢ်ခဲလၢာ်လၢကမၤဘျါက့ၤ ကယဲၢ်မ့ၢ်ပတၢ်တူၢ်ဘၣ်ခီၣ်ဘၣ်ခဲလၢာ်, ဒ်အကလုၢ်ကထါစံး ယမ့ၢ်ကစၢ်တဂၤလၢပျၢ်သုသရၣ်မၤခဲလၢာ်ဒီးစူးကွံာ် တၢ်ဆူးတၢ်ဆါကိးမံၤဒဲးအဃိ တနံၤအံၤကစၢ် ကယဲၢ်မ့ၢ်တၢ်ဆူးတၢ်ဆါသ့ၣ်တဖၣ်ခဲလၢာ် ပအးလီၤလၢကစၢ်အစုပူၤ လၢကစၢ်ကမၤဘျါက့ၤအီၤလၢယွၤအလၤကပီၤခိၣ်ဖျါထီၣ်အဂီၢ်လီၤ. ဆိၣ်ဂ့ၤပဒီပုၢ်ဝဲၢ်သ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီး ကလံၤတၢ်မၤတံာ်တာ်အီၤတနီၤလၢသူၣ်စၢ်သးဘီၣ်ဘၣ် ဒ်မ့ၢ်ဒၣ်မးဘီလ့ၣ်မ့ၢ်ဂ့ၤ, ဒ်န့ၣ်အသိးတံၤသကိးဖးဝ့ၢ်ဖိမ့ၢ်ဂ့ၤ, ဒီးပှၤကဲကဲမ့ၢ်ဂ့ၤ, မးဖီနၢမူသ့ၣ်တဖၣ်မ့ၢ်ဂ့ၤစ့ၢ်ကီး ပအးလီၤလၢကစၢ်အစုပူၤလၢကစၢ်သးဘိယွၤအိၣ်, နစုကယူၢ်ဃီအသး, နစိနကမီၤကလီၤဘၣ်လၢအဝဲသ့ၣ်တဖၣ်အလိၤ, ဒီးကစၢ်သးဘိယွၤဧၢ, နကထံၣ်စ့ၢ်ကီးပတၢ်ဟဲစိာ်အဝဲသ့ၣ်တဖၣ် လၢကစၢ်ယွၤအတၢ်နာ် ကလၢထီၣ်ပှဲၤထီၣ် ဒီးကစၢ်ယွၤကမၤစ့ၢ်ကီးတၢ်န့ၣ်တက့ၢ်. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးပဒီပုၢ်ဝဲၢ်သ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီးဘၣ်သ့ကလ့ၢ်သ့ၣ်တဖၣ် ကစၢ်သးဘိယွၤဧၢ, ကုၢ်ဒ့မုၢ်ဆံးစၢ်ဖီမ့ၢ်ဂ့ၤ, ဒီပုၢ်ဝဲၢ်ဝါန့ၢ်ဖီမ့ၢ်ဂ့ၤ, ဃုာ်ဒီးကစၢ်သးဘိယွၤဧၢ, တံၤသကိးမူဒံး, ဒီးတကးဒံးဘၣ် ပတံၤအ့စတၢၣ်စ့ပၢ် ကစၢ်သးဝဲဒၣ်ဘၣ်ကွၢ်ဆၢၣ်မဲာ်ဒီး ကလံၤတၢ်ဆူးတၢ်ဆါစ့ၢ်ကီး လၢအပူၤန့ၣ်လၢာ်အိၣ်ဃိဘါထုကဖၣ်, ဒ်န့ၣ်အသိးမၤတၢ်မျၢ်ပှဲၤမူအဝဲစ့ၢ်ကီးဘၣ်ကွၢ်ဆၢၣ်မဲာ်ဒီး အစ့အိၣ်ဝဲဒၣ်လၢအဖၢပူၤစ့ၢ်ကီးဘါထုကဖၣ်လၢကစၢ်ကဟ့ၣ်က့ၤအီၤတၢ်စိတၢ်ကမီၤလီၤလီၤဆီဆီ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ဖံစ့အဂီၢ်မ့ၢ်ဂ့ၤ, ဒီပုၢ်ဝဲၢ်ၡဝ့နၤအဂီၢ်မ့ၢ်ဂ့ၤ, ဒ်န့ၣ်အသိးကစၢ်ပတံၤန့ၢ်ဘျုးသ့ၣ်တဖၣ်အဂီၢ်မ့ၢ်ဂ့ၤ လၢအဝဲသ့ၣ်ကလံၤဂံၢ်စၢ်ဘါစၢ်ဘါထုကဖၣ် ကစၢ်ကတဲာ်ကတီၤတၢ်ဆိၣ်ဂ့ၤအဂ့ၤကတၢၢ်စ့ၢ်ကီးန့ၣ်တက့ၢ်. ဘါထုကဖၣ်ထံဖံတနံၤဖၣ်အဂီၢ်မ့ၢ်ဂ့ၤ, ဒီးပတံၤဖးဘၢၣ်ခးအဂီၢ်သ့ၣ်တဖၣ် ဆိၣ်ဂ့ၤအဝဲသ့ၣ်တဖၣ် အိၣ်လၢသးပှၢ်ဆၢကတီၢ်ဟ့ၣ်အီၤတၢ်ဂံၢ်တၢ်ဘါစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, ပသ့ၣ်နီၣ်ဘါထုကဖၣ်လီၤဆီဒၣ်တၢ်ပဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ်ဒီးစံးဆၢသွံၣ်ဆၢသွ့တိသ့ၣ်တဖၣ်, ညါသရၣ်မုၣ်အ့ဆူၣ်အဂီၢ်မ့ၢ်ဂ့ၤ, ညါစၢ်လၢထူမိၢ်အဂီၢ်မ့ၢ်ဂ့ၤ, ညါမဲာ်ယၢၢ်အဂီၢ်မ့ၢ်ဂ့ၤ, ညါမိၢ်အဂီၢ်မ့ၢ်ဂ့ၤ, အဝဲသ့ၣ်တဖၣ်အိၣ်ဒီးတၢ်ဆူးတၢ်ဆါလၢမၤတၢ်သွ့တိတၢ်ဆူးတၢ်ဆါသ့ၣ်တဖၣ်လီၤ. သရၣ်ဒိၣ်ယိၤသး, ဒ်န့ၣ်အသိးသရၣ်ဒိၣ်ပနါဒိၣ်, ပသရၣ်ဒိၣ်မၤကူး, မိၢ်ဒၣ်အူထၢၣ်ထူထူ, ဒီးတကးဒံးဘၣ်ကစၢ်သးအိၣ်ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပဒီပုၢ်ဝဲၢ်မူအထူအဝၤသးဘိမ့ၢ်ဂ့ၤ, ထံအဲၣ်ကီၢ်မူပၢ်ထံတဝါလ့ပၢ်, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး မၤလ့ၤပတံၢ်အဂီၢ်မ့ၢ်ဂ့ၤ, ညါကဘျၣ်ဖဲအဂီၢ်မ့ၢ်ဂ့ၤ, ညါစၢ်ယွၤအဲၣ်ဝဲဒၣ်ဘၣ်သးဒံးဒၣ်ဒီး oxygen တဘျီတခီၣ် နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤ, ဆိၣ်ဂ့ၤဘၣ်ညါစ့သးအဝၤဒီးညါစ့သးစ့ၢ်ကီးဆိၣ်ဂ့ၤဘၣ်အီၤန့ၣ်တက့ၢ်. ညါထူဝါဒ်န့ၣ်အသိးကစၢ်သးဒီပုၢ်ဝဲၢ်တ့ၢ်တ့ၢ်နွဲၣ်လၢဘၣ်ကွၢ်ဆၢၣ်မဲာ်ဒီး စံးဆၢသွံၣ်ဆၢသ့ၣ်တဖၣ်အံၤခဲလၢာ် ပဟ့ၣ်လၢကစၢ်ယွၤလီၤ. ပဒီပုၢ်ဝဲၢ်တနီၤဘၣ်ကွၢ်ဆၢၣ်မဲာ်ဒီးဘံၣ်ပိ, လီၤဆီဒၣ်တၢ်ပဝဲၢ်ခွါကိၣ်ကလ့မ့ၢ်ဂ့ၤ, မၤဘီၡံမ့ၢ်ဂ့ၤ, သရၣ်မုၣ်ဆၢန့ၣ်ဂ့ၤသ့ၣ်တဖၣ်စ့ၢ်ကီး ပအးလီၤလၢကစၢ်အစုပူၤလီၤ. ဟ့ၣ်အဝဲသ့ၣ်တဖၣ်တၢ်စိတၢ်ကမီၤ ဟဲခီဖျိသးလၢနၤ ကမၤလၤကပီၤနၤဆူညါအါထီၣ်ကွ့ၢ်ကွ့ၢ်ကသ့န့ၢ်အီၤ, မၤစၢၤဘၣ်န့ၣ်တက့ၢ်. ပအိၣ်စ့ၢ်ကီးဒီးပဒီပုၢ်ဝဲၢ်သ့ၣ်တဖၣ် လၢအိၣ်ဟူးအိၣ်သး လီၤဆီဒၣ်တၢ် ပမၤချံမူမ့ၢ်ဂ့ၤ, သရၣ်မုၣ်ထံဆၢမ့ၢ်ဂ့ၤ, မၤကျိၤ, ဒီးကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပ democracy ဖီမ့ၢ်ဂ့ၤဒီး ပှၤလၢအိၣ်ဟူးသးကိးဂၤဒဲးစ့ၢ်ကီး ကစၢ်ကတဲာ်ကတီၤန့ၢ်အီၤတၢ်ဆိၣ်ဂ့ၤန့ၣ်တက့ၢ်. ပသးအိၣ်ဘါထုကဖၣ်လီၤဆီဒၣ်တၢ် ဆၢကတီၢ်ခဲအံၤ ကစၢ်သးဘိယွၤဧၢ, ဖိသၣ်တနီၤဒုတမၤလိတၢ်ဒံးဘၣ် ခီဖျိလၢအဝဲသ့ၣ် တၢ်ကူၣ်ဘၣ်ကူၣ်သ့လၢဘၣ်သူၣ်ဘၣ်သးအဝဲသ့ၣ်တဖၣ်တအိၣ်ဒံးအဃိ ကစၢ်သးအိၣ်ဘါထုကဖၣ်ပဒီပုၢ်ဝဲၢ်သ့ၣ်တဖၣ် လၢတမၤလိဒံးတၢ်မ့ၢ်ဂ့ၤ သရၣ်သရၣ်မုၣ်သ့ၣ်တဖၣ်အဂီၢ်မ့ၢ်ဂ့ၤ ဆိၣ်ဂ့ၤအဝဲသ့ၣ်တဖၣ်ကိးဂၤဒဲး, ကတဲာ်ကတီၤတၢ်ဆိၣ်ဂ့ၤအဂ့ၤကတၢၢ်လၢအဝဲသ့ၣ်တဖၣ်အဂီၢ်, ဒီးဆၢကတီၢ်ခဲအံၤတၢ်စူၢ်လီၤလံအဃိ ဆိၣ်ဂ့ၤမၤစၢၤပှၤထူစံးမၤဝဲသ့ၣ်တဖၣ် ခဲအံၤဖှံလီၤသဘ့ဟီၣ်လာ်သ့ၣ်တဖၣ်လံ, ဆိၣ်ဂ့ၤဒီးမၤစၢၤပှၤလၢအကွၢ်က့ၤ rubber သ့ၣ်တဖၣ်မ့ၢ်ဂ့ၤ, ပှၤလၢအမၤသ့ၣ်ဝၣ်ကဆီတၢ်ဖံးတၢ်မၤ, ပှၤလၢအမၤပဒိၣ်တၢ်ဖံးတၢ်မၤ, ပှၤလၢအမၤ NGO တၢ်ဖံးတၢ်မၤတကးဒံးဘၣ် ပဒီပုၢ်ဝဲၢ်အိၣ်တနီၤလၢနီၢ်သိလ့ၣ် စးထီၣ်ဝဲဒၣ်တၢ်ဘူၣ်တၢ်ဘါဝံၤဘၣ် စးထီၣ်သိလ့ၣ်သ့ၣ်တဖၣ်ဆိၣ်ဂ့ၤအီၤ, ဆိၣ်ဂ့ၤပဒီပုၢ်ဝဲၢ်သ့ၣ်တဖၣ် လဲၤဖံးလဲၤမၤထံအကီၢ်ထံလီၢ်ကီၢ်ပူၤကိးဂၤဒဲး ဆိၣ်ဂ့ၤအဝဲသ့ၣ်တဖၣ်ကိးဂၤဒဲး ကဘၣ်ဆိၣ်ဂ့ၤဆိၣ်ဝါလၢနၤစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, ဘါထုကဖၣ် ဆၢဂ့ၤဆၢဝါဘၣ်စ့ၢ်ကီးဒံး လီၤဆီဒၣ်တၢ် ပသ့ၣ်နီၣ်ဘါထုကဖၣ်စ့ၢ်ကီး ပ ပှၤတၢ်မၢလီၤ သရၣ်သရၣ်မုၣ်လၢဟ့ၣ်လီၤသးလၢတၢ်မၢလီၤသ့ၣ်တဖၣ်ဆိၣ်ဂ့ၤအဝဲသ့ၣ်, ဒီးဆိၣ်ဂ့ၤမၤစၢၤဘၣ်စ့ၢ်ကီးဒံး သရၣ်သရၣ်မုၣ်လၢဟ့ၣ်လီၤသးသးခုကစီၣ်ပျီသ့ၣ်တဖၣ်မ့ၢ်ဂ့ၤ, ခရစ်ယာန်ခိၣ်နၢ်သ့ၣ်တဖၣ်ကိးဂၤဒဲးဒီး MBC MCC အဂီၢ်မ့ၢ်ဂ့ၤ, ဘါထုကဖၣ်လံာ်စီဆှံကၠိသ့ၣ်တဖၣ်တုၤဆၢကတီၢ်ဘၣ်ဒီးကစၢ်ယွၤ နကအိးထီၣ်က့ၤန့ၢ်ပနာ်သပှၢ်ကတၢၢ်လီၤ. ကစၢ်သးဘိယွၤဧၢ, ကီၢ်လါကမ့ၢ်က့ၤလၢကီၢ်ကပီၤ, ကီၢ်လါကမ့ၢ်က့ၤလၢခရံာ်အဂီၢ်န့ၣ် ဘါထုကဖၣ် ကစၢ်သးကမ့ၢ်တၢ်ဟဲခီဖျိသးလၢနၤနမၤသ့န့ၣ်လီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး လီၤဆီဒၣ်တၢ်ကစၢ်သးဘိယွၤဧၢ, ပအဲၣ်ဒိးဘါထုကဖၣ် ပဒီပုၢ်ဝဲၢ်သ့ၣ်တဖၣ် ဘၣ်ကွၢ်ဆၢၣ်မဲာ်ဒီး စုဆၢဆါခီၣ်ဆၢဆါသ့ၣ်တဖၣ် တမ့ၢ်တၢ်လၢအဘီၣ်တလီၢ်ဘၣ်, မၤအဲၣ်မူအဂီၢ်မ့ၢ်ဂ့ၤ, ညါစီၤန့ၣ်သီမိၢ်အဂီၢ်မ့ၢ်ဂ့ၤ, ဒ်န့ၣ်အသိးဆိၣ်ဂ့ၤမၤစၢၤဘၣ်စ့ၢ်ကီးဒံး ပညါန့ၣ်သးထူမိၢ်သ့ၣ်တဖၣ်လၢအဝဲသ့ၣ်စုဆါဆါခီၣ်ဆါဆါဘါထုကဖၣ်လီၤ. ဆိၣ်ဂ့ၤမၤဘျါက့ၤအဝဲသ့ၣ်တၢ်ဆူးတၢ်ဆါခဲလၢာ်စ့ၢ်ကီးန့ၣ်တက့ၢ်. ဆၢကတီၢ်ခဲအံၤကစၢ်သးဘိယွၤဧၢ, မ့ၢ်ဝဲဒၣ်တၢ်စူၢ်လီၤအဃိ သွံလိာ်တုာ်ကွံာ်တၢ်ဆူးတၢ်ဆါသ့ၣ်တဖၣ် ဒီဒၢဘၣ်ဖိသၣ်သ့ၣ်တဖၣ် မၤလၢာ်လၢကစၢ်တၢ်အဲၣ်န့ၣ်တက့ၢ်. အဒိၣ်ကတၢၢ် ဟီၣ်ခိၣ်ဒီတဘ့ၣ်ဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါလၢအမ့ၢ်ဒၣ် COVID-19 third wave အံၤစ့ၢ်ကီး ကစၢ်သးလၢထံဆၢကီၢ်ဆၢသ့ၣ်တဖၣ်မ့ၢ်ဂ့ၤ, ဒီးတကးဒံးဘၣ်လၢ India မ့ၢ်ဂ့ၤ, လၢ Melbourne တၢ်လီၢ်တနီၤမ့ၢ်ဂ့ၤ, ဒီးတကးဒံးဘၣ်ကစၢ်သးဘိယွၤဧၢ, ဒီတဒၢဘၣ်ကစၢ်ဖိမုၣ်ဖိခွါသ့ၣ်တဖၣ်လၢတၢ်ဆူးတၢ်ဆါအၢအံၤ, ပဒီတဒၢပသးဒီးပအိၣ်ဒၣ်လၢကစၢ်ယွၤအပူၤလၢကစၢ်ကဟ့ၣ်ပှၤတၢ်မၤနၢၤ လၢတၢ်ဆူးတၢ်ဆါသ့ၣ်တဖၣ်အံၤခဲလၢာ်ခဲဆ့အဃိန့ၣ်လီၤ. ကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်တနံၤညါအံၤ ကစၢ်ပှၤဂီၢ်မုၢ်သ့ၣ်တဖၣ် လၢအိၣ်လၢကစၢ်ခီၣ်ထံးမဲာ်ညါလၢအလိၣ်ဘၣ်ကစၢ်ယွၤလၢဟံၣ်ဖိဃီဖိတၢ်ကီတၢ်ခဲ, လၢတလိၣ်စ့တၢ်ကီတၢ်ခဲတကးဒံးဘၣ် ပှၤဘၣ်ဆူးဘၣ်ဆါအဂီၢ်သ့ၣ်တဖၣ် ပဃ့ဘါထုကဖၣ်ဝံၤဒီးပဘါထုကဖၣ်ပှၤလၢအကူစါယါဘျါတၢ်သ့ၣ်တဖၣ်, ပအိၣ်ဒီးပှၤကညီဘျၢထံကွ့ဆၢ အဖီလာ် KBC တၢ်ဆါဟံၣ်ကစၢ်သးဘိယွၤဧၢ, ပအိၣ်ဒီးပှၤမၤတၢ်တနီၤလၢဘူၣ်သကိးဘါသကိးတၢ်ဒီးပှၤတကးဒံးဘၣ် ဘါထုကဖၣ် တၢ်ဆါဟံၣ်တဖျၢၣ်အံၤ ခီဖျိတၢ်ကီတၢ်ခဲတၢ်သရံးသးဒုးကအိၣ်တၢ်ကီတၢ်ခဲဖးဒိၣ်လီၤ. ဘၣ်ဆၣ်ကစၢ်သးဘိယွၤဧၢ, ဆိၣ်ဂ့ၤမၤစၢၤဘၣ် ကတဲာ်ကတီၤတၢ်ဆိၣ်ဂ့ၤဒီးကသံၣ်သရၣ်သရၣ်မုၣ်ဒီးပှၤမၤသးခုကစီၣ်ကိးဂၤဒဲးလၢဟ့ၣ်လီၤသး လၢအဝဲသ့ၣ်အိၣ်ဒီးအမီထိၣ်လၢအမ့ၢ်ဝဲဒၣ် ဝံဟံ ပဝဲသ့ၣ်တဖၣ်မ့ၢ်ဒၣ် ပကူစါတၢ်လီၤ. မ့မ့ၢ်ပှၤလၢအမၤဘျါတၢ်သ့န့ၣ် မ့ၢ်ဝဲဒၣ်ကစၢ်ယွၤလီၤ. အဃိကစၢ်သးအံးထွဲကွၢ်ထွဲပၢဆှၢဒီးကတဲာ်ကတီၤက့ၤ တၢ်ဆါဟံၣ်သ့ၣ်တဖၣ်အံၤ သရ့ဒီဖဲမ့ၢ်ဂ့ၤ, ဒီးပှၤလၢအကူစါယါဘျါတၢ်ကသံၣ်သရၣ်သရၣ်မုၣ်ကိးဂၤဒဲး ဆိၣ်ဂ့ၤဘၣ်အဝဲသ့ၣ်တဖၣ်စ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, ဘါထုကဖၣ်လၢပှၤစိာ်တၢ်သးခုကစီၣ်သ့ၣ်တဖၣ်အဂီၢ်မ့ၢ်ဂ့ၤ, ဒီပုၢ်ဝဲၢ်လၢအိၣ်လၢကစၢ်ခီၣ်ထံးမဲာ်ညါသ့ၣ်တဖၣ် တနီၤမ့ၢ်ပှၤလၢအမၤလိလံာ်စီဆှံကၠိ, တနီၤမၤလိဖၠၣ်စိမိ, တကးဒံးဘၣ်ကစၢ်သး တနီၤမ့ၢ်မိၢ်ပၢ်, တနီၤမ့ၢ်သရၣ်သမါ, ဒီးတနီၤမ့ၢ် ကစၢ်ဖိမုၣ်ဖိခွါသ့ၣ်တဖၣ်လၢဃုကစၢ်ယွၤဂီၤဂီၤသ့ၣ်တဖၣ်အဃိ ဆိၣ်ဂ့ၤမၤပှဲၤက့ၤအဝဲသ့ၣ်တဖၣ်အတၢ်လိၣ် အါန့ၢ်ဒံးတၢ်လၢပဃ့ ဂ့ၤန့ၢ်ဒံးတၢ်လၢပကိး တကးဒံးဘၣ် တၢ်တလၢတပှဲၤလၢအိၣ်ဒီးပှၤခဲလၢာ်အံၤ ကစၢ်သးမၤပှဲၤက့ၤန့ၢ်ပှၤ တမ့ၢ်လၢပဝဲသ့ၣ်တဖၣ်ပဃိဘၣ်. မ့မ့ၢ်လၢယွၤအလၤကပီၤအဂီၢ်အဃိ ဘါထုကဖၣ်တၢ်အံၤ ကစၢ်သးဘိ တၢ်ဆီတလဲဒီးတၢ်လီၤလးကမၤသးသပှၢ်ပှၢ်န့ၣ် ပနာ်ဝဲဒၣ်န့ၣ်လီၤ. အဂ့ၢ်ဒ်လဲၣ် ကစၢ်ယွၤလၢပဘါထုကဖၣ်န့ၣ် မ့ၢ်ကစၢ်လၢအမူဒီးမၤတၢ်လၢပှၤကိးဂၤဒဲးလၢအသန့ၤသးလၢအဃိန့ၣ် ကစၢ်သးဘိယွၤဧၢ, တၢ်သ့ၣ်တဖၣ်အံၤ တမ့ၢ်လၢပဃိဘၣ်, မ့ၢ်ဒၣ်လၢပကစံးထီၣ်ပတြၢၤသကိးကစၢ်ယွၤအဃိ ဒုးနဲၣ်တၢ်စိတၢ်ကမီၤ တၢ်လီၤလးသ့ၣ်တဖၣ်လၢပစိၤဆၢကတီၢ်ခဲအံၤ လၢပကစံးထီၣ်ပတြၢၤဒီးကဲထီၣ်တၢ်အုၣ်သးအါထီၣ်စ့ၢ်ကီးန့ၣ်တက့ၢ်. တနံၤညါအံၤ အခီပညီအိၣ်ဝဲဒၣ်လၢကစၢ်ယွၤတ့လီၤလၢပဂီၢ်အံၤ ပကလဲၤခီဖျိအပှဲၤဒီးတၢ်အခီပညီလၢကဲဘျုးကဲဖှိၣ်အဂီၢ်မၤစၢၤဘၣ်န့ၣ်တက့ၢ်. တမ့ၢ်လၢပတၢ်ဂ့ၤတၢ်ဝါတၢ်စီတၢ်ဆှံနီတမံၤဘၣ်. ထဲဒၣ်လၢပှၤနစၤရ့းဖိယ့ၣ်ၡူးခရံာ် ဘါထုကဖၣ်စံးဘျုးနၤဒီးအးလီၤတၢ်ခဲလၢာ်လၢယွၤအလၤကပီၤ ထဲလၢပှၤနစၤရ့းဖိယ့ၣ်ၡူးခရံာ်အမံၤလီၤ. တၢ်အဲၣ်ပၢ်မူစီဆှံယွၤဧၢ, အၤမ့ၣ်. အိၣ်လၢမူခိၣ်ပၢ်ဧၢ, မ်နမံၤဘၣ်တၢ်ပာ်စီဆှံတက့ၢ်. မ်နမံၤန့ၣ် မ်ဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်မၤအသးလၢအချၢစ့ၢ်ကီး ဖဲဒၣ်နသးတက့ၢ်. ကိးလၢတနံၤဂီၢ်တနံၤဂီၢ်န့ၣ် ဟ့ၣ်လီၤလၢပှၤလၢမုၢ်ဆါနံၤတက့ၢ်. လၢ်လၢ်ပကမၤ ဒ်ပျၢ်ပှၤကမၤ အိၣ်ဒီးပှၤအသိးတက့ၢ်. သုဒုးလဲၤနုာ်ပှၤဆူတၢ်လ့ပစီပူၤတဂ့ၤ. မ့မ့ၢ်ထံၣ်ထီၣ်ကွံာ်လၢပှၤလၢတၢ်အၢတၢ်သီပူၤတက့ၢ်. အဂ့ၢ်ဒ်အံၤ, ဘီမုၢ်ဒီးတၢ်စိတၢ်ကမီၤ ဒီးတၢ်လၤတၢ်ကပီၤန့ၣ် မ့ၢ်တၢ်အစိၤစိၤဃၣ်လီၤ. အၤမ့ၣ်. စူၢ်နာ်ပသး ခုၣ်ကျဲထီၣ်မဲာ် လၢနၤပတၢ်မၤစၢၤဟဲဝဲ, ပတၢ်အိၣ်ဆိးအလီၢ်လၢပျၢၤ, နမ့ၢ်တုၤလီၤကစၢ်ယွၤဧၢ, တၢ်ဒိးစၢ်ဧၢ, ပတၢ်မုၢ်လၢ်, ပလၢပလ့ပတုၤမ့ၢ်နၤ. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤအတၢ်လၢတၢ်ပှဲၤ, ဒီးတၢ်လၢအမၤန့ၢ်ပှၤခဲလၢာ်လၢအိၣ်ဒီးအခီပညီလၢကဲဘျုးကဲဖှိၣ်အံၤ, ယွၤလၢအမၤန့ၢ်ပှၤတၢ်ခဲလၢာ်ဒီးဘိးဘၣ်သ့ၣ်ညါဝဲဒၣ် ယမၤန့ၢ်သုဝံၤလံ. ဃုာ်ဒီးခရံာ်တၢ်ဃူတၢ်ဖိးအံၤ ကလီၤကဒုဘၣ်လၢယွၤအပှၤမုၣ်ကိးဒ်နီၢ်ဂၤဒဲးအိၣ်လၢကစၢ်ခီၣ်ထံးမဲာ်ညါ, တၢ်အိၣ်မူလၢအပၢၢ်ဒံးထံကလ့ၢ်ဒံးမဲာ်, မၤဒိၣ်အီၤဘၣ်ဒိၣ် မၤဆံးအီၤဘၣ်ဒိၣ် တုၤလၢတၢ်လၢတၢ်ပှဲၤခဲအံၤန့ၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. တၢ်ဘျုးဒိၣ်မးလီၤ. မ်ယွၤဆိၣ်ဂ့ၤက့ၤယွၤပှၤမုၣ်ကိးဂၤဒဲးထူးထူးတီၤတီၤတက့ၢ်. တၢ်ဘျုးမး.